မူခိၣ်တၢ်အိၣ်မူဝဲနီၤ. ခဲအံၤ ဟီၣ်ခိၣ်စးဘျုး ပသးစီဆှံပပၢ်ယွၤအိၣ်လၢမူခိၣ်ပၢ်ဧၢ, ပစံးဘျုးဘၣ်နၤဒိၣ်မးနီၢ်နီၢ်, နဆှၢန့ၢ်ပှၤဒီပုၢ်ဝဲၢ်သံသကိးလၢအဂ့ၤ သရၣ်သမါလၢအဂ့ၤ, ဒီပုၢ်ဝဲၢ်အဲၣ်ယွၤကလုၢ်ယွၤကထါပာ်ဒိၣ် ယွၤသန့ၤသးလၢယွၤသးဒီဖျၢၣ်အဃိ ပစံးဘျုးက့ၤနဘျုးတလၢာ်ဘၣ်. စးလၢမုၢ်တနံၤ ဒီပုၢ်ဝဲၢ်သရၣ်သမါကိးဂၤဒဲး, စးလၢမုၢ်တနံၤ 17 သီ, ပၢ်ဧၢ, နဆှၢခီဖျိ ပကနုာ်လီၤလၢ 2023, ကစၢ်ယွၤဧၢ, စးလၢမုၢ်တနံၤခါဆူညါ ပနၢ်ဟူဘၣ်ကစၢ်ယွၤကလုၢ်ကထါသ့ၣ်တဖၣ်န့ၣ် မုၢ်တနံၤညါခဲအံၤ ပတၢ်အိၣ်မူ ဟီၣ်ခိၣ်တၢ်အိၣ်မူလၢမူခိၣ်တၢ်အိၣ်မူန့ၣ် လီၤဆီဒ်လဲၣ်. မ့ၢ်ဒၣ် ပၢ်ဧၢ, ပကဒိကနၣ်ကစၢ်ယွၤကလုၢ်ကထါ, တမ့ၢ်လၢပသ့ပဘၣ်ဘၣ်. သးစီဆှံမၤစၢၤသးညီ သုယထးခိၣ် သုယနီၢ်ကစၢ်ခဲလၢာ်ကစၢ်ယၤလၢနစုပူၤလီၤ. ဆိၣ်ဂ့ၤဆိၣ်ဝါဘၣ် ဒီပုၢ်ဝဲၢ်သရၣ်သမါကိးဂၤဒဲး, ယၤန့ၣ်တမ့ၢ်မနုၤမးဘၣ်. ပှၤအဆံးကတၢၢ် လၢပှၤခဲလၢာ်ကျါမ့ၢ်ဒၣ် ပှၤအဆံးကတၢၢ်လီၤပၢ်ဧၢ, တၢ်ခဲလၢာ်ယၤလၢယတၢ်အိၣ်မူလၢ ကစၢ်ယွၤအစုပူၤ လၢဒီပုၢ်ဝဲၢ်သရၣ်သမါအစုပူၤဒီး နကဘှီယၤ နကသူယၤ နကလဲၤတၢ်လၢယၤ ယစံးဘျုးနၤဒိၣ်မးန့ၣ်လီၤ. လၢဖိခွါခရံာ်မံၤအဃိလီၤ ပၢ်ယွၤအိၣ်လၢမူခိၣ်ပၢ်ဧၢ, အၤမ့ၣ်. တၢ်ကၠိန့ၣ် ဟီၣ်ခိၣ်အမိၢ်ပှၢ်အိၣ်နီၤ, အမိၢ်ပှၢ် မ့ၢ်ဘၣ်တဲန့ၣ် အမိၢ်ပှၢ်မ့ၢ်အိၣ်န့ၣ် အဖိအအိၣ်နီၤ, မ့ၢ်ဘၣ်တဲန့ၣ် မ့ၢ်ဘၣ်တဲန့ၣ် ကျီၢ်န့ၣ် တဘျီဃီဆီမိၢ်မ့ၢ်အိၣ်န့ၣ် အဖိကဘၣ်အိၣ်လီၤ. ပမ့ၢ် တၢ်ကၠိန့ၣ် ကျီၢ်မ့ၢ်အိၣ်စ့ၢ်န့ၣ် အဖိဒိၣ်ကဘၣ်အိၣ်လီၤ. အဝဲဒၣ်န့ၣ်ဒ်န့ၣ်လီၤ. ပမ့ၢ်တဲလီၤကစၢ်ကဘၣ်အိၣ်လီၤ. အန့ၣ်ဘၣ်ပတဲလီၤသးလၢပှၤခရံာ်ဖိန့ၣ် ပကဲထီၣ်လၢကစၢ်ယွၤအခ့အပှၤန့ၣ် တၢ်ကၠိန့ၣ် ပဘၣ်တဲဒူဒူလီၤ. တလိၣ်ပပျံၤ ပှၤဟီၣ်ခိၣ်ဖိဘၣ်, ပဘၣ်ပာ်ကဲ ပဘၣ်ပာ်ဒိၣ်, ဘၣ်ဆၣ်ပဘၣ်ပျံၤတၢ်ကစၢ်လီၤ. တၢ်ကၠိန့ၣ် ခဲအံၤဟီၣ်ခိၣ်တၢ်အိၣ်မူလၢမူခိၣ်တၢ်အိၣ်မူန့ၣ်ဒ်လဲၣ်. ကဲအစၢၤ ပှၤကညီန့ၣ် မ့ၢ်သံန့ၣ် မ့ၢ်သံန့ၣ် လၢခံအတၢ်အိၣ်မူ ကလဲၤလၢလဲၣ်, ကတုၤလၢလဲၣ်. ကဲပကကွၢ်လၢ လံာ်ဧ့ၤဘြံၤအဆၢဒိၣ် 7 အဆၢဒိၣ် 9, ယအဲၣ်ဒိးမၢသုမၤနီၣ်ဒၣ်လံာ်စီဆှံ ပှၤကညီန့ၣ် မ့ၢ်သံန့ၣ် အတၢ်အိၣ်မူလၢခံအိၣ်ဒံးဧါဒီး တၢ်ဘူၣ်တၢ်ဘါခဲလၢာ်အိၣ်လီၤ. ပယီၤစ့ၢ်န့ၣ်အိၣ်, တရူးစ့ၢ်န့ၣ်အိၣ်, ဟိန္ဒူစ့ၢ်, မူးစလ့ၣ်စ့ၢ်န့ၣ်အိၣ်ကိးဂၤဒဲးလီၤ. တၢ်ဘူၣ်တၢ်ဘါတညဲနီတခါအိၣ်တုၤလီၤခဲလၢာ်ကစၢၢ်, ဘၣ်ဆၣ်သနာ်က့န့ၣ်ဒီး ဘၣ်ဆၣ်သနာ်က့န့ၣ် လၢခံပတၢ်အိၣ်မူကကဲလီၤသးဒ်လဲၣ်ဆိုတော့ မတၤမးတသ့ၣ်ညါဘၣ်ဒီး မတၤမးတသ့ၣ်ညါဘၣ်. တၢ်တနီၤတဲ ပမ့ၢ်မၤဂ့ၤတၢ်မ့ၢ်ဂ့ၤန့ၣ် ပကဂ့ၤသၢ ကဲနမၤတၢ်တဂီၤညါ ယတဲတၢ်သးခုကစီၣ်သးဒ်န့ၣ်လီၤ. ပမၤတၢ်ဂ့ၤ, ပှၤတီပှၤလိၤအိၣ်ဒီဒူၣ်, ကစၢ်ယွၤတဲဝဲလံ လၢလံာ်စီဆှံပူၤန့ၣ် လၢယရိမ့ၤအဆၢဒိၣ် 3:23 န့ၣ်တဲ ပှၤဟီၣ်ခိၣ်ဖိကိးလၢကစၢ်ယွၤမ့ၢ်တဂ့ၤနီတဂၤဘၣ်ဒီး, ကဲ, ယဲသးန့ၣ် ယတဂ့ၤဘၣ် ယတဲအီၤ တဂီၤညါယတဲအီၤ ပှၤတခီဘီမုၢ်န့ၣ်, ဘၣ်ဆၣ်အဝဲနၢ်ပၢၢ်ဧါ, နၢ်ပၢၢ်ဝဲဒီး မ့ၢ်ဒၣ်တူၢ်လိာ်ကစၢ်ခရံာ်. တၢ်ကၠိန့ၣ် ယတဲပၠးလၢလံာ်စီဆှံလီၤ. တၢ်ကၠိန့ၣ် ယတဲအီၤ ပှၤကဟဲဟ့ၣ်နၤလံာ်စီဆှံ, အဝဲအိၣ်လၢဝ့ၢ်တကူၣ်အီၤနီၤ, ပှၤကဟဲဟ့ၣ်နၤလံာ်စီဆှံ, ယမၤလီၤတဂၤတနွံညါအီၤနီၤ. တၢ်ကၠိန့ၣ် လံာ်ဧ့ၤဘြံၤအဆၢဒိၣ် 9:27 တဲဝဲဒ်လဲၣ်, သရၣ်လါပမံ, ယသရၣ်ဒိၣ်လါပမံချုးန့ၣ် ဖးန့ၢ်ယၤလံာ်စီဆှံဝဲတစဲးဘၣ်နီၤ. ဘၣ်ဆၣ်သနာ်က့န့ၣ် ပကမၤလဲၤအန့ၣ်မး, ဘၣ်ဆၣ်ဒီးတနီၤနီၤန့ၣ် ပမ့ၢ်သံန့ၣ် ပကသ့ၣ်ညါဒီး ပမၤတၢ်ဂ့ၤ ပကလဲၤတၢ်ဂ့ၤ, no no no, အန့ၣ် လုံးဝ လံာ်စီဆှံတတဲဘၣ်. ဧ့ၤဘြံၤအဆၢဒိၣ် 9:27. မ့ၢ်လံာ်ဧ့ၤဘြံၤအဆၢဒိၣ် 9 အဆၢဖိ 27 နီၤ, တဲဝဲဒၣ်, ဒ်တၢ်ပာ်ပှၤကညီလၢအကသံဝဲတဘျီ, ဒီးလၢခံက့ၤတၢ်စံၣ်ညီၣ်အသိးန့ၣ်, တၢ်ပာ်ထီၣ်ခရံာ်တဘျီဒ်သိးအကစီၤပၤအါဂၤအတၢ်ဒဲးဘးဒ်န့ၣ်အသိး, ဒီးတၢ်ဒဲးဘးတအိၣ်ဘၣ်ဒီး, ကလီၣ်ဖျါထီၣ်အသးခံစုတစုလၢပှၤကွၢ်လၢ်အကျဲတဖၣ်အဂီၢ်, လၢတၢ်အုၣ်က့ၤခီၣ်က့ၤအီၤလီၤ. တုၤလၢ 28. တမ့ၢ် 27 တစဲးဘၣ်, တၢ်ညီန့ၣ် 27 အတဲဝဲဒ်လဲၣ်, လၢပယီၤကျိာ်တဲန့ၣ်, လူသည် တစ်ခါတည်း သေပြီးမှ နောက်မှ အပြစ်စီရင်ခြင်းကို နောက်ထပ်မှ, နောက်မှ လၢခံန့ၣ် ပှၤကညီန့ၣ်သံဝံၤလံ, ဘၣ်ဆၣ်န့ၣ် လၢခံန့ၣ် ကစၢ်ယွၤကစံၣ်ညီၣ်အီၤန့ၣ်လီၤ. ကစၢ်ယွၤပှၤကစံၣ်ညီၣ်တၢ်န့ၣ်မ့ၢ်ကစၢ်ယွၤလီၤ. တဲဝဲန့ၣ်, တၢ်ဒ်ကၠိန့ၣ်, တၢ်ကၠိ ပကပျံၤပကပူၤလၢတၢ်စံၣ်ညီၣ်ပူၤန့ၣ် ပဘၣ်မၤဒ်လဲၣ်. တၢ်ကၠိ ပှၤကညီန့ၣ် မ့ၢ်သံ, မ့ၢ်သံန့ၣ် လၢခံ, လၢပမ့ၢ်သံန့ၣ် လၢခံပကကဲလီၤအသးဒီး တနီၤနီၤတဲဝဲ အိ ပမၤတၢ်ဂ့ၤစ့ၢ်ကီးန့ၣ် ပအိၣ်ဂ့ၤဂ့ၤ, တၢ်နဂ့ၤ, လံာ်စီဆှံတဲလၢကစၢ်ယွၤမဲာ်ညါန့ၣ် ပှၤတဂ့ၤနီတဂၤဘၣ် တဲဝဲလံန့ၣ်, ပတဂ့ၤသိးပတဂ့ၤလီၤ ကစၢ်ယွၤတဲဝဲ, ယၤသးယတဂ့ၤဘၣ်, ယတဲလိာ်သးယတဂ့ၤဘၣ်, ယၤသးယတဂ့ၤဘၣ်, ပှၤတဲလီၤပှၤတီပှၤလိၤန့ၣ် ဒ်လဲၣ်စးလဲၣ်လဲၣ်, တၢ်န့ၣ် ပမ့ၢ်ထိးကွၢ်လၢကစၢ်ယွၤအကလုၢ်ကထါန့ၣ် တဘၣ်နီတဂၤဘၣ်. ကဲ တၢ်ကၠိန့ၣ် တၢ်စံၣ်ညီၣ်ကပူၤန့ၣ် မတၤကမၤန့ၢ်ဝဲလဲၣ်, တၢ်စံၣ်ညီၣ်ကပူၤန့ၣ်, တၢ်စံၣ်ညီၣ်ကပူၤန့ၣ် ကဲ သရၣ်လါဘၣ်ဖးနံၤယၤ ယိၤဟၣ်အဆၢဒိၣ် 11, 25. မ့ၢ်လံာ်ယိၤဟၣ် အဆၢဒိၣ် 11 အဆၢဖိ 25 ဒီး တဲဝဲဒၣ် ယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယမ့ၢ်တၢ်ဂဲၤဆၢထၢၣ်က့ၤဒီးတၢ်မူလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူထီၣ်ဝဲလီၤ. အၤမ့ၣ်, ဟါလ့လူယၤ, praise the Lord. ဖုမုၢ်ကၢန့ၣ်တဲလဲၣ်, နမ့ၢ်သံဘၣ်ဆၣ်လၢညါကတၢ်စံၣ်ညီၣ်, ဘၣ်ဆၣ်နမ့ၢ်န့ၢ်ဘၣ်ကစၢ်ခရံာ်န့ၣ် လၢဝဲတၢ်စံၣ်ညီၣ်ပူၤလီၤ. ပဘၣ်နၢ်ပၢၢ် တၢ်ကၠိန့ၣ် ကစၢ်ယွၤတဲဝဲန့ၣ် ပဘၣ်ဒိကနၣ်လီၤ. တၢ်ကၠိန့ၣ် ပှၤတနီၤ ယမၤတၢ်ဂ့ၤစ့ၢ် ယမ့ၢ်သံမး, ပှၤခရံာ်ဖိတနီၤ သရၣ်တနီၤတဲဝဲ အိ ပမၤတၢ်ဂ့ၤစ့ၢ်ကီး, တနုၤတဘျီပတဲကစၢ်ယွၤအဂ့ၢ်စ့ၢ်ကီး, ဘၣ်နတဲတၢ်ကစၢ်ယွၤအဂ့ၢ်စ့ၢ်န့ၣ် နအိၣ်မူဒ်လဲၣ်. နတဲကစၢ်ယွၤအဂ့ၢ်လီၤ, နပျဲၢ်လၢဘၣ်မနုၤဘၣ်ဖှီၣ်လဲၣ်, ဘၣ်မနုၤအကမၣ်ထီၣ်လဲၣ်. ကဲ, ဘၣ်မနုၤအိၣ်လၢတၢ်ဆါလဲၣ်. ပဘၣ်က့ၤကွၢ်က့ၤယၤပတၢ်အိၣ်မူလီၤ. ပဘၣ်က့ၤကွၢ်လီၤယၤပသးလီၤ. တၢ်ကၠိန့ၣ် တၢ်စံၣ်ညီၣ်န့ၣ် ယအိၣ်မူဒ်လဲၣ် ကစၢ်ယွၤသ့ၣ်ညါ. တၢ်ကၠိတၢ်စံၣ်ညီၣ်န့ၣ် တၢ်ကၠိ ပန့ၢ်ကစၢ်ခရံာ်ဝံၤလံဧါ, ပမ့ၢ်န့ၢ်ကစၢ်ခရံာ် ပဘၣ်အိၣ်ဖျဲၣ်ဒီး, ပဘၣ်အိၣ်ဖျဲၣ်ဒီးမနုၤလဲၣ်. ဒ်သိးကျီၢ်န့ၣ် အိၣ်ဖျဲၣ်ကျီၢ်, ဝဲသတးန့ၣ် မ့ၢ်ဒၣ်ကစၢ်ဖိလံၤကစၢ်ပာ် ပဘၣ်အိၣ်ဖျဲၣ်ထီၣ်န့ၣ် ပှၤအိၣ်လၢမုၢ်ဆ့ၣ်မုၢ်နၤန့ၣ် ပဘၣ်က့ၤအိၣ်ဖျဲၣ်ထီၣ်န့ၣ် ပဘၣ်က့ၤတဲကစၢ်ယွၤကလုၢ်ကထါ အန့ၣ်မ့ၢ်ဒၣ်ပဖိပလံၤလီၤ. ပမ့ၢ်န့ၢ်ဘၣ်န့ၣ် တၢ်ကၠိန့ၣ် ကစၢ်ယွၤအိၣ်ဖျဲၣ်ထီၣ်ဧါ, အိၣ်ဖျဲၣ်ထီၣ်အပျဲၢ် 12 ဂၤဖိလီၤ. တနၤဒီးယၤဒီးပဘၣ်အိၣ်ဖျဲၣ်ထီၣ်, ကဲကစၢ်ယွၤန့ၣ် ကစၢ်ယွၤအိၣ်ဧါဒဲး, တနီၤနီၤတဲဝဲ, နပှၤတခီဝဲ သုကစၢ်ယွၤန့ၣ်အိၣ်ဧါဒဲး, ကစၢ်ယွၤန့ၣ်အိၣ်, တၢ်ဘၣ်ဘၣ်ဆၣ်နာ်က့န့ၣ် ပမ့ၢ်ကွၢ်ဃုလၢ တၢ်ကူၣ်ဘၣ်ကူၣ်သ့န့ၣ် ပတထံၣ်ဘၣ်ဒဲး, ဘၣ်ဆၣ်ကစၢ်ယွၤအိၣ်န့ၣ် အိၣ်ပကသ့ၣ်ညါဒ်လဲၣ်အဒိ, ကဲသရၣ်လါဘၢန့ၣ် ကစၢ်ယွၤအိၣ်န့ၣ် အိၣ်လၢအပူၤန့ၣ် ကစၢ်ယွၤမ့ၢ်တအိၣ်လၢအပူၤဒ်န့ၣ် ပှၤကလီၤဃံၤဒၣ်လၢကျဲကပၤတဘၣ်ဃးလၢအီၤဘၣ်. မ့ၢ်ဧါ, ကဲကစၢ်ယွၤအိၣ်လၢအပူၤဒီးသးကညီၤတုၤဒၣ်မနုၤလဲၣ်. ပဖးကွၢ်လၢလံာ်လူၤကၣ်ဝံသးပထံၣ်လီၤနီၤ, ပှၤသၢဂၤ, တဂၤန့ၣ်လ့ၤဝံ, တဂၤန့ၣ် ဖၤရံၤၡဲ, တဂၤန့ၣ် ပှၤၡမၤရံၤ, ဓားပြဘၣ်အီၤလၢကျဲ, ကစၢ်ယွၤပှၤသၢဂၤန့ၣ်ဘၣ်ဃးလၢပှၤန့ၣ်ဒ်လဲၣ်. နီၢ်ပှၤလၢသးကညီၤတၢ်န့ၣ်ဘၣ်ဃးအီၤနီၤ, တၢ်ကၠိန့ၣ် ကစၢ်ယွၤအိၣ်တအိၣ်ဧါ, ကစၢ်ယွၤမ့ၢ်အိၣ်လၢပပူၤန့ၣ် ပသးကညီၤတၢ်သ့, ကစၢ်ယွၤမ့ၢ်အိၣ်လၢပပူၤန့ၣ် ခဲပပှၤအိၣ်လၢမုၢ်ဆ့ၣ်မုၢ်နၤန့ၣ် ပကတဲတၢ်သးခုကစီၣ်, ဘၣ်ဆၣ်လၢပသးပူၤန့ၣ် ပအိၣ်တကဲဘၣ်, အီပှၤဒီး မ့ၢ်သံန့ၣ်ကလဲၤလၢလဲၣ်, တၢ်ကၠိအန့ၣ်ပတဲဒိ, အိၣ်ဒီးအတၢ်အဲၣ်တၢ်ကွံဒဲး, အဲၣ်ပှၤမ့ၢ်သ့ ကစၢ်ယွၤမ့ၢ်တအိၣ်လၢအပူၤန့ၣ် တသးကညီၤတၢ်ဘၣ်, တအဲၣ်တၢ်ဘၣ်, တနာ်တၢ်ဘၣ်, တၢ်သ့ၣ်တဖၣ်နီၤ ပတထံၣ်ဘၣ်လၢပမဲာ်ချံသးန့ၣ်အိၣ်ဧါ, အိၣ်, အန့ၣ် ပမ့ၢ်ထံၣ်ပှၤန့ၣ်အတၢ်မူန့ၣ် ကစၢ်ယွၤအိၣ်လၢအပူၤလီၤ. တၢ်န့ၣ်မ့ၢ်တအိၣ်လၢအပူၤန့ၣ် ပှၤန့ၣ် ကစၢ်ယွၤတမူထီၣ်ဂဲၤထီၣ်လၢပူၤဘၣ်. တၢ်ကၠိန့ၣ် ကစၢ်ယွၤန့ၣ်မ့ၢ်ဒၣ် လီၤဆီလီၤလးလီၤမး, လီၤလိၢ်လီၤလးဒိၣ်မးန့ၣ်လီၤ. တၢ်ကၠိန့ၣ် ကစၢ်ယွၤဒီး ကဲသရၣ်လါဘၣ်ဖးနံၤယၤ ယိၤဟၣ်အဆၢဒိၣ် 1 အဆၢဖိ 13. မ့ၢ်လံာ်ယိၤဟၣ်အဆၢဒိၣ် 1 အဆၢဖိ 13 တဲဝဲဒၣ်, ပှၤတဖၣ်န့ၣ် အိၣ်ဖျဲၣ်လၢတၢ်သွံၣ်တမ့ၢ်ဘၣ်, လၢတၢ်, လံာ်ယိၤဟၣ် မ့ၢ် တမ့ၢ်ဘၣ်, လၢတၢ်ညၣ်အသးတမ့ၢ်ဘၣ်, လၢပှၤကညီအသးတမ့ၢ်ဘၣ်, မ့ၢ်ဝဲလၢယွၤလီၤ. အၤမ့ၣ်, အၤမ့ၣ်, အၤမ့ၣ်နီၤ. အန့ၣ်ဖုမုၢ်ဂၤ တထံၣ်ထံၣ်န့ၣ် ပမ့ၢ်သံန့ၣ်, ပမ့ၢ်သံန့ၣ် ပကကဲလီၤဒ်လဲၣ်. ပမ့ၢ်သံန့ၣ် ပမ့ၢ်န့ၢ်ဘၣ်ကစၢ်ယွၤခရံာ်န့ၣ် ပတၢ်စံၣ်ညီၣ်တအိၣ်လၢၤဘၣ်. တထံၣ်န့ၣ်နီၤ ဖုငယ်လံာ်စီဆှံပတဲဝဲလၢ လံာ်ဧ့ၤဘြံၤအဆၢဒိၣ် 9, 27 ဒီးယိၤဟၣ်အဆၢဒိၣ် 11, 25 ခဲန့ၣ် ကစၢ်ယွၤန့ၣ်အိၣ်ဧါဒီး ကစၢ်ယွၤန့ၣ်အိၣ်နီၤ လံာ်ယိၤဟၣ်အဆၢဒိၣ် 1 အဆၢဖိ 13 ပကမၤနီၣ်တဃာ် ကစၢ်ယွၤန့ၣ်အိၣ်ဧါဒီး ထံဘီတဘီန့ၣ် အစၢဘီနီၤ ကဲ သရၣ်လါဘၣ် ဖးနံၤယၤလံာ်လီၣ်ဖျါအဆၢဒိၣ် 1, 8. လီၣ်ဖျါအဆၢဒိၣ် 1 8. မ့ၢ်မတၤကဖးတဂၤလဲၣ် ဖးသ့မး. ဖးသ့ ဖးသ့ ဖးသ့. မ့မ့ၢ် ဃုမ့ၢ်တဘၣ်တဘၣ်ဒီး ယကဖးနီၤ. လံာ်လီၣ်ဖျါ 1 အဆၢဖိ 8 ဝဲဒၣ်, ပှၤလၢအသ့တၢ်လၢာ်ကစၢ်ယွၤလၢအအိၣ်ဝဲ, ဒီးအိၣ်တ့ၢ်ဒီးကဟဲဝဲတဂၤ စံးဝဲဒၣ်, ယမ့ၢ်ကးဒီးအါလီၤ. အၤမ့ၣ်, အၤမ့ၣ်, အၤမ့ၣ်. တနီၤနီၤတဲဝဲကစၢ်ယွၤတအိၣ်ဘၣ်. ဘၣ်ဆၣ်န့ၣ် တဲဝဲကစၢ်ယွၤတအိၣ် ဘၣ်ဆၣ်န့ၣ် ပမ့ၢ်ကွၢ်လၢ 1 မိၤၡ့န့ၣ် ကစၢ်ယွၤန့ၣ် အူထီၣ်ပသးသမူလၢ အနၤပနါစ့ၢ်ပူၤဒီးပကဲလီၤ ကစၢ်ယွၤအဂ့ၢ်အဂီၢ်လီၤ. တၢ်ကၠိန့ၣ် တၢ်ကၠိပှၤကညီဒီး တနီၤနီၤတဲဝဲကစၢ်ယွၤတအိၣ်ဘၣ် တဲဝဲ. ဘၣ်ဆၣ်နာ်က့န့ၣ် မ့ၢ်ထံၣ်ဘၣ်တၢ်ကီတၢ်ခဲ မ့ၢ်ထံၣ်ဘၣ် ကါတဆိလၢတဆိကတဲလီၤသး ကါကလီၤတကူၣ် အိ ကစၢ်ယွၤ အိ ကစၢ်ယွၤ ပှၤကလုၢ်ခဲလၢာ်ကီးလီၤ. ဘၣ်မနုၤ ကစၢ်ယွၤအိၣ်လၢအပူၤတၢ်နံၤဃၣ်အသးသမူလၢအပူၤအဃိန့ၣ် မ့ၢ်ဒၣ်အမုၢ်န့ၣ် တမံၤတမံၤမ့ၢ်သ့ၣ်နီၣ်ဒီး ဒ်သိးပယီၤအတၢ်ကတိၤခဲ အခီၣ်မံဘၣ်တၢ်အံၤန့ၣ် သ့ၣ်နီၣ်အမိၢ် မ့ၢ်ထံၣ်ဘၣ်တၢ်ကီတၢ်ခဲသ့ၣ်နီၣ်ကစၢ်ယွၤ. တၢ်ကၠိန့ၣ် ကစၢ်ယွၤန့ၣ်အိၣ် နီတနီၤကစၢ်ယွၤအိၣ်တနီၤနီၤန့ၣ် ပှၤတဲ ကစၢ်ယွၤန့ၣ် ကမၤသံနၤ မတၤမးဆိၣ်ဃီတဘူၣ်ဘၣ် ဘၣ်ဃးလၢကစၢ်ယွၤ ဘၣ်န့ၣ်ကစၢ်ယွၤအိၣ်. တၢ်ကၠိန့ၣ် လံာ်လီၣ်ဖျါအဆၢဒိၣ် 1 အဆၢဖိ 8 န့ၣ်တဲဝဲ နီကစၢ်ယွၤန့ၣ် နီပှၤခရံာ်ဖိန့ၣ် ပှၤခရံာ်ဖိအလံာ်စီဆှံတဲဝဲလိၤလိၤဃီဃီလီၤ. ကစၢ်ယွၤန့ၣ် မ့ၢ်ဒၣ်လၢပှဲၤအစိကမီၤ လၢအလီၢ်ဆံးစီၤကစၢ်ယွၤ ခဲအံၤသးကစၢ်ယွၤ ခါဆူညါသးကစၢ်ယွၤ တဆီတလဲသးနီတဘျီဘၣ်. မ့ၢ်ဒၣ်ပကစၢ်ယွၤန့ၣ် ကစၢ်ယွၤအိၣ် တၢ်ကၠိ ပဘၣ်တဲလဲၣ်လံာ်စီဆှံလီၤ. တၢ်ကၠိန့ၣ် ကဲ သၢဘီတဘီန့ၣ် ကစၢ်ယွၤန့ၣ် ပှၤဒ်လဲၣ်စးထီၣ်လဲၣ်. ကဲ သၢဘီဒီးကစၢ်ယွၤန့ၣ်ဒ်လဲၣ်စးထီၣ်, ကစၢ်ယွၤန့ၣ်မ့ၢ်ဒၣ်ကစၢ်ယွၤအိၣ်တဂၤဃီလီၤ. မ့ၢ်ဒၣ်လၢပှဲၤလၢအစိကမီၤ တဆီတလဲဘၣ်, လၢပှဲၤ စီဆှံတီလိၤ ဃုထၢဝဲန့ၣ် မၤစၢၤဝဲန့ၣ် မ့ၢ်ဒၣ်ထီဘိကစၢ်ယွၤလီၤ. လၢပှဲၤဒီးတၢ်ခဲလၢာ်လီၤ. အန့ၣ်ပကကွၢ်လၢ လၢယံးရမံအဆၢဒိၣ်, ယံးရမံဝဲနီၤ, ယံးရမံအဆၢဒိၣ် အဆၢဒိၣ် ဝံယံးရမံဝဲနီၤ, ဝံယံးရမံအဆၢဒိၣ် 10 အဆၢဖိ 10 န့ၣ် ပှၤမ့ၢ်ထံၣ်ဒီးဖးန့ၢ်ဘၣ်နီၤ. ဝံယံးရမံ, ဝံယံးရမံန့ၣ် ဝံယံးရမံ ဝံယၡါယၤဝံဒီး ဝံယံးရမံဝဲနီၤ, အဆၢဒိၣ် 10 အဆၢဖိ 10. ဝံယံးရမံယၤ အဆၢဒိၣ် 10 အဆၢဖိ 10. မ့မ့ၢ်ယွၤမ့ၢ်ကစၢ်အမ့ၢ်အတီလီၤ. အဝဲဒၣ်မ့ၢ်ကစၢ်လၢအမူဝဲ, ဒီးစီၤပၤအထူအယိာ်လီၤ. ဟီၣ်ခိၣ်ကဟူးဝးလၢအသးထီၣ်အဃိ, ဒီးပှၤကလုာ်တဖၣ်အိၣ်ဝဲလၢအသးကဲၤထီၣ်အမဲာ်ညါ, အမဲာ်ညါ, ယတၢ်တဖျါလၢ အမဲာ်ညါတကဲဘၣ်. အၤမ့ၣ် ဟါလ့လူယၤနီၤ. ကစၢ်ယွၤန့ၣ် ကစၢ်ယွၤဒ်လဲၣ်. တၢ်ယိန့ၣ် ဖုငၢၣ်ဖးလံာ်စီဆှံပသံးန့ၣ် ကစၢ်ယွၤန့ၣ်နီၤ မ့ၢ်ဒၣ်ကစၢ်ယွၤတဂၤလီၤ. လၢပှဲၤလၢအစိကမီၤ တဆီတလဲသးနီၤ လၢပှဲၤ စီဆှံတီလိၤ ပတဲဒ်အမံၤတလၢာ် လၢလံာ်စီဆှံန့ၣ် အမံၤအိၣ်ဒီဒူၣ်. တၢ်ယိန့ၣ် မ့ၢ်ဘၣ်ဃးလၢပှၤဂၤအကစၢ်ယွၤအမံၤအိၣ်တခါလီၤ. အမံၤအိၣ်တခါလီၤ. တၢ်ယိန့ၣ် ကဲလွံၢ်တထံၣ်ထံၣ် ကဲကစၢ်ယွၤန့ၣ် ပကထံၣ်အီၤဒ်လဲၣ်ဒဲး, ပကထံၣ်အီၤဒ်လဲၣ်ဒဲး, ကဲ ပကထံၣ်အီၤဒ်လဲၣ်. တၢ်ယိန့ၣ် လၢပှၤကညီ လၢတၢ်ကူၣ်ဘၣ်ကူၣ်သ့ လၢပတၢ်ဆိကမိၣ် ပတသ့ၣ်ညါဘၣ် ပတနၢ်ပၢၢ်ဘၣ်ဒဲးနီၤ. ပကဘၣ်ပျးဒီးပတသ့ၣ်ညါ ဘၣ်ဆၣ်န့ၣ် ကစၢ်ယွၤန့ၣ် ကစၢ်ယွၤ ပကထံၣ်အီၤဒ်လဲၣ်နီၤ. အန့ၣ် ဝံယၡါယၤ 55 အဆၢဖိ 6 ဝံယၡါယၤ အဆၢဒိၣ် 55 အဆၢဖိ 6. မ့ၢ်ဝံယၡါယၤ အဆၢဒိၣ် 55 အဆၢဖိ 6 တဲဝဲဒၣ်, ဃုယွၤလၢပထံၣ်န့ၢ်ဘၣ်အီၤသ့အဖၢမုၢ်န့ၣ်တက့ၢ်. ကိးထီၣ်အီၤလၢအအိၣ်ဘူးအဖၢမုၢ်န့ၣ်တက့ၢ်. အၤမ့ၣ်, ဟါလ့လူယၤ. တၢ်ဒ်န့ၣ် ခဲပဃုမနုၤလဲၣ်, မ့ၢ်ပတဃုကစၢ်ယွၤန့ၣ် နကလဲၤထံၣ်ကစၢ်ယွၤဒ်လဲၣ်. ခဲပဃုအထဲ တနံၤတနံၤ ပဘၣ်ဒိးကနိလၢ ဟါ ဟီၣ်ခိၣ်အတၢ်န့ၣ် ပကပၢတိၤတၢ်တိၤ, ဒ်သိး လၢညါခါပဖံဖုတဲဝဲ ဟီၣ်ခိၣ်ပှဲၤ နုာ်လၢပထံပူၤပှဲၤဒီး ပတအီၣ်ဘၣ်မ့ၤ ပတအီၣ်ဘၣ်မ့ၢ်လၢအီၣ်လၢအီၣ်ဘၣ်. ခဲန့ၣ် ဒီပုၢ်ဝဲၢ်သ့ၣ်တဖၣ်ဧၢ, ခဲသု ပလဲၤတုၤလၢကစၢ်ယွၤဆှၢပှၤလၢ မ့ၢ်ဒၣ်သုဃုကစၢ်ယွၤ ခဲန့ၣ် သုအိၣ်လၢကီၢ်ချၢသး သုဃုကစၢ်ယွၤ သုအဲၣ်ကစၢ်ယွၤအဃိန့ၣ် သုထံၣ်ဧါ, ခဲသုထံၣ်လံအဃိ သုဘၣ်ဆိၣ်ဂ့ၤ, သုဖိသုလံၤ, သုတၢ်မၤ, သုတၢ်အိၣ်ဖှိၣ်, သုဟံၣ်ဖိ သုဒိၣ်တၢ်ဘၣ်ဆိၣ်ဂ့ၤန့ၣ် ဘၣ်မနုၤ သုဃုကစၢ်ယွၤလီၤ. ဒါကြောင့်န့ၣ် မးသဲ 6:33 န့ၣ် ဃုဆိယွၤတက့ၢ်. ခဲသုဃုဆိယွၤ ပမ့ၢ်ဃုန့ၣ်ပထံၣ်လီၤ. လၢပတဃုအဃိန့ၣ် ပတထံၣ်ဘၣ်. ပှၤခရံာ်ဖိတထံၣ်ကစၢ်ယွၤဒီဒူၣ်အီၤ. ခဲအံၤန့ၣ် ဘၣ်မနုၤဆိဒီး ဘၣ်မနုၤတထံၣ်လဲၣ်. တၢ်ကစၢ်ယွၤတဲဃု ပမ့ၢ်ဃုန့ၣ်ပထံၣ်လီၤ. ကစၢ်န့ၣ် ပမ့ၢ်ဃုလၢ ပှၤကညီအတၢ်ဆိကမိၣ် တၢ်ကူၣ်ဘၣ်ကူၣ်သ့ ပတထံၣ်ဘၣ်. ပဘၣ်ဃုဂၤလၢကစၢ်ယွၤအကလုၢ်ကထါ အတၢ်သိၣ်တၢ်သီအကျဲလီၤ. အန့ၣ်ပထံၣ်လီၤ. တၢ်ကန့ၣ် ပဘၣ်ဃ့လီၤ. တဘျီဃီ ပဘၣ်ဃ့ဘါထုကဖၣ်ဒီး ပထံၣ်ဧါ ပထံၣ်လီၤ. တၢ်ကန့ၣ် ယဲၢ်ထံတထံအီၤန့ၣ် လၢဟီၣ်ခိၣ်ချၢ လၢဟီၣ်ခိၣ်ချၢအံၤဒီး တၢ်ကဲသ့ၣ်တဖၣ်န့ၣ်ဒီး အိၣ်ပာ်စၢၤအသးဧါဒီး လၢဟီၣ်ခိၣ်ချၢတၢ်ကဲလီၤသ့ၣ်တဖၣ် အိၣ်ပာ်စၢၤအသးဧါ, အိၣ်ပာ်စၢၤအသး တနီၤနီၤပှၤပယီၤတဲ အိၣ်သဘာဝ သဘာဝ အိၣ်ကဲလီၤအတၢ်လီၤ. ပှၤကညီသးန့ၣ် တမ့ၢ်ကစၢ်ယွၤတ့ဧါ, အိၣ်သဘာဝလီၤ. တၢ်ကပကတဲအလၢလံာ်စီဆှံလီၤ. တၢ်ကန့ၣ် ပမ့ၢ်ကွၢ်လၢ လံာ်စီဆှံပူၤန့ၣ် ပထံၣ်လီၤ. တၢ်ကန့ၣ်တနီၤနီၤ အန့ၣ် ရိမ့ၤအဆၢဒိၣ် 1 အဆၢဖိ 19, 20 န့ၣ်, လံာ်ရိမ့ၤအဆၢဒိၣ် 1 အဆၢဖိ 19, 20. လံာ်ရိမ့ၤအဆၢဒိၣ် 1 အဆၢဖိ 11 တုၤလၢ 19, 19 လၢ 20 သရၣ်, ရိမ့ၤအဆၢဒိၣ် 1 အဆၢဖိ 19 လၢ 20. မ့ၢ်ရိမ့ၤအဆၢဒိၣ် 1 အဆၢဖိ 19 ဒီး 20 န့ၣ် တဲဝဲဒၣ်, အဂ့ၢ်ဒ်အံၤ, တၢ်သ့ၣ်ညါယွၤအိၣ်ဖျါလၢအပူၤလီၤ. အဂ့ၢ်ဒ်အံၤ, ယွၤမၤဖျါထီၣ်အီၤလၢအဝဲသ့ၣ်လီၤ. အဂ့ၢ်ဒ်အံၤ, လၢဟီၣ်ခိၣ်ဘၣ်တၢ်တ့လီၤအီၤလံၤလံၤန့ၣ် ပှၤထံၣ်ဘၣ်အတၢ်တအိၣ်ဖျါဘၣ်တဖၣ်ထံထံဆးဆး, ဒ်ပစံးတၢ်အသိး, အစိထူအကမီၤယီၢ်ဒီးအတၢ်ပိာ်တၢ်ပီၢ်လီၤ, အတၢ်ပိာ်တၢ်ပီၢ်လီၤ. အဂ့ၢ်ဒ်အံၤ, သ့ၣ်ညါအီၤလၢတၢ်မၤအသးတဖၣ်အဃိ ဒ်သိးအကတိၤပူၤဖျဲးအသးအလီၢ်သုတအိၣ်တဂ့ၤလီၤ. အၤမ့ၣ်, အၤမ့ၣ်. တၢ်ခဲလၢာ်တၢ်ကန့ၣ်, တၢ်ခဲလၢာ်န့ၣ်မ့ၢ်ဒၣ်ကစၢ်ယွၤတ့လီၤ. ပှၤတနီၤနီၤ ဟီၣ်ခိၣ်ဝဲမ့ၢ်ကဲလီၤ, ကဲလီၤအတၢ် သ့ၣ်မုၢ်သ့ၣ်ဘိကဲ ကစၢ်ယွၤတဲ တၢ်ခဲလၢာ်ကစၢ်ယွၤတ့လီၤ. တၢ်ကပမ့ၢ်ထံၣ်နၤယၤန့ၣ် မ့ၢ်ဒၣ်ကစၢ်ယွၤတ့လီၤ. ခဲသ့ၣ်ပဖီၣ်ဖီမုၢ်န့ၣ် မ့ၢ်ဒၣ်ကစၢ်ယွၤတ့လီၤ. ကစၢ်ယွၤတ့လီၤ. တၢ်ကန့ၣ် ပှၤကူၣ်ဘၣ်ကူၣ်သ့တဖၣ် နမ့ၢ်တနာ် ကစၢ်ယွၤတဘၣ်သူကစၢ်ယွၤတ့တၢ်န့ၣ် မၤကွၢ်အီၤ မၤကန့ၢ်ဧါ. တဘၣ်တဲဖီန့ၣ် ကလံၤတၢ်မၤ ကစၢ်ယွၤမ့ၢ်တဟ့ၣ်အီၤသးဝဲတန့ၢ်ဘၣ်. တၢ်တခဲလၢာ်ကစၢ်ယွၤတ့လီၤ တမ့ၢ်ဟဲကဲလီၤသး, ဟဲကဲလီၤသးအခီလီချီဘၣ်. လံာ်စီဆှံတဲဝဲန့ၣ် တၢ်ခဲလၢာ်တၢ်ကပထံၣ်ဘၣ်တၢ်ဒီး ခဲပထံၣ်ဘၣ်ကဘီယူၤဒီး ပထံၣ်ဘၣ်လ့ၣ်မ့ၣ်အူဒီး တၢ်ခဲလၢာ်မ့ၢ်ဒၣ်ကစၢ်ယွၤတ့လီၤ. ကစၢ်ယွၤတ့ဒၣ်တပူၤနီတခါဘၣ်. တၢ်ကစၢ်ယွၤတဲ တၢ်ခဲလၢာ်န့ၣ်ယတၢ်လီၤဒီး ဘၣ်မနုၤကစၢ်တဲလဲၣ် မ့ၢ်ဒၣ်အဝဲကစၢ်န့ၣ် အဝဲအဒိၣ်ကတၢၢ်မ့ၢ်ဒၣ်အဝဲတ့လီၤ တၢ်ခဲလၢာ်အတၢ်အဃိန့ၣ်, နၤယၤသးပတၢ်အတၢ်လီၤ. ဘၣ်ဆၣ်အတၢ်သးမ့ၢ်ပှၤဃုာ်ကစၢ်ယွၤအဲၣ်ဧါ, တအဲၣ်ဝဲဘၣ်. ခဲကစၢ်ယွၤအဖိလံၤသ့ၣ်တဖၣ်န့ၣ် မုၣ်ကီၤလံၢ်ဃုာ်ကစၢ်ယွၤအဲၣ်ဧါ, တအဲၣ်ဝဲဘၣ်. ပနီၢ်ကစၢ်ပခိၣ်ဃုာ်သးအဃိန့ၣ် မုၣ်ကီၤလံၢ်ဃုာ်ဝဲန့ၣ်လီၤ. ပနီၢ်ကစၢ်ပမ့ၢ်တခိၣ်ဃုာ်သး ယၤန့ၣ်ကစၢ်ယွၤအဖိလံၤ, ပမ့ၢ်သ့ၣ်ညါလီၤပသးန့ၣ် ယၤန့ၣ်ကစၢ်ယွၤတ့လီၤယၤ, ပမ့ၢ်သ့ၣ်ညါ မတၤမးဟဲဃုာ်နၤတန့ၢ်ဘၣ်, မတၤမးဟဲလ့ပစီနၤတန့ၢ်ဘၣ်. တၢ်ကပဘၣ်နၢ်ပၢၢ်, လံာ်စီဆှံတဲဝဲလိၤလိၤလီၤ. တၢ်ကန့ၣ် ခဲအံၤပထံၣ်ဘၣ်လၢ ပမဲာ်ချံသ့ၣ်တဖၣ် တၢ်ဖိတၢ်လံၤသ့ၣ်တဖၣ်န့ၣ်ဒီး ဟဲကဲလီၤသးဒ်လဲၣ်ဒီး, တၢ်ကပကကွၢ်လၢလံာ်စီဆှံလီၤ. ဒီပုၢ်ဝဲၢ်သ့ၣ်ဧၢ, လၢတၢ်ကတဲ ပမိၢ်ပပၢ်အိၣ်ဖျဲၣ်လီၤန့ၣ်, လၢဟီၣ်ခိၣ်ချၢပဟဲကဲလီၤဒ်လဲၣ်, ပမိၢ်ဒ်လဲၣ် ပပၢ်ဒ်လဲၣ်, ပဟဲစၢၤလၢလဲၣ်, ပဖံဖုဟဲဒ်လဲၣ်, တဆီဘၣ်ဒီးပကကွၢ်လၢလံာ်စီဆှံလီၤ. တၢ်ကန့ၣ် ပကကွၢ်လၢလံာ်စီဆှံမတၤလဲၣ်. 1 မိၤၡ့အဆၢဒိၣ် 2 အဆၢဖိ 7 န့ၣ်, 1 မိၤၡ့အဆၢဒိၣ် 2 အဆၢဖိ 7 သရၣ်. မ့ၢ် လံာ် 1 မိၤၡ့အဆၢဒိၣ် 2 အဆၢဖိ 7 တဲဝဲဒၣ် ဒီးကစၢ်ယွၤတ့လီၤပှၤကညီလၢဟီၣ်ခိၣ်, လၢဟီၣ်ခိၣ်အကမူး, ဒီးအူသဖိတၢ်မူအသါဆူအနါဒ့ပူၤ, ဒီးပှၤကညီကဲထီၣ်ပှၤသးသမူတဂၤလီၤ. အၤမ့ၣ်, ဟါလ့လူယၤနီၤ. တၢ်ဒ်န့ၣ် ခဲန့ၣ် တၢ်ဒ်ပှၤကညီဟဲကဲလီၤသး တနီၤတဲ တၢ်ဖိတၢ်လံၤဟဲကဲလီၤ တၢ်ခဲလၢာ်မ့ၢ်ဒၣ်ကစၢ်ယွၤတ့လီၤ. ကစၢ်ယွၤတ့တၢ်တပူၤနီတဘျီဘၣ်. တၢ်ဒ်န့ၣ် ခဲအံၤ ပှၤတခီဘိမ့ၢ်ဒၣ်သုကွၢ် အန့ၣ်ဆိသု ပှၤကညီန့ၣ်ဟဲကဲလီၤသးဒ်လဲၣ်. ဝဲန့ၣ် ပဟဲကဲလၢ ယမၤလ့ဘါ, ပဟဲလၢကဲလၢတၢ်အုၣ် ယတဲလဲၤလၢတၢ်အုၣ်အကျါဘၣ်. ကစၢ်ယွၤန့ၣ် တ့လီၤလၢပဂ့ၢ်ပဝီ ပတမ့ၢ်တၢ်အုၣ်ဧါ. နမ့ၢ်တနာ်စ့ၢ်ကွၢ် DND တၢ်အုၣ်အသွံၣ်လၢပှၤကညီအသွံၣ်တဘၣ်ဃးမနုၤမးဘၣ်. တၢ်အုၣ်အခိၣ်နူာ်လၢပှၤကညီအခိၣ်နူာ်တဘၣ်ဃးမနုၤမးဘၣ်. ကစၢ်ယွၤတ့လီၤဝဲန့ၣ်လၢအဂ့ၢ်အဂီၢ်တဘျီဃီလီၤ. တၢ်ဒ်န့ၣ် ပဘၣ်နၢ်ပၢၢ် တၢ်ဒ်န့ၣ် ပှၤတနီၤနီၤတဲ တၢ်ဖိတၢ်လံၤဟဲကဲလီၤသးဒ်လဲၣ်, မနုၤဟဲကဲလီၤ တၢ်ဒ်ကစၢ်ယွၤတ့လီၤပဝဲပှၤကညီလၢ ကစၢ်ယွၤတဲလံာ်စီဆှံလီၤ. ဒီးသရၣ်လါဘၢၣ် 1 မိၤၡ့ အဆၢဒိၣ် 1 အဆၢဖိ 21. မ့ၢ် လံာ် 1 မိၤၡ့ အဆၢဒိၣ် 1 အဆၢဖိ 21 တဲဝဲဒၣ်, ဒီးယွၤတ့လီၤတၢ်သးဖးဒိၣ်, ဒီးကယဲၢ်တၢ်အသးလၢအဟူးသ့ဂဲၤသ့လၢထံဖှံထီၣ်န့ၢ်အီၤအါအါကလဲာ်, ဒ်အကလုာ်အသိး, ဒီးတၢ်အယူၤကိးအကလုာ်ဒဲး ဒ်အကလုာ်အသိးန့ၣ်လီၤ. အၤမ့ၣ်. တၢ်ဒ်န့ၣ် ကစၢ်ယွၤတၢ်ခဲလၢာ်မ့ၢ်ဒၣ် ပပၢ်ကစၢ်တ့လီၤ, မတၤမးတတ့ဘၣ်. တၢ်ဒ်န့ၣ် တဝီညါ ယတဲတၢ်သးခုကစီၣ်လၢပယီၤ, ကဲသးပျးယၤ, နကစၢ်ယွၤတဲယၤမနုၤ ယကတဲနၤလၢလံာ်စီဆှံလီၤ, ယကတဲနၤလၢဘံတဂၤသိမိၢ်လီၤ, နဖးဘူးဧါလၢ, နကဲဗုဒ္ဓ နကဲလၢတၢ်နတီနလိၤ, ပကစၢ်ယွၤန့ၣ်တ့တၢ်န့ၣ် ယပျးနၤန့ၣ်လီၤ. နဲနကစၢ်ယွၤ နတဲလီၤနကစၢ်ယွၤသးပျးယၤအီၤလၢ တဲလီၤတအိၣ်ဘၣ်. ဘၣ်ဆၣ် အဝဲမ့တမ့ၢ်ကစၢ်ယွၤန့ၣ် တၢ်ဒ်န့ၣ် တၢ်ဒ် နကဲဗုဒ္ဓဒီး ခဲပှၤဟီတရါလဲၤပာ်လံလီၤ. နနၢ်ပၢၢ်ဧါ, မ့ၢ်နတနၢ်ပၢၢ်န့ၣ် နတနၢ်ပၢၢ်န့ၣ် နကလဲၤတဲ တၢ်ဒ်လဲၣ်, အဝဲကတ့လီၤတၢ်ဒ်လဲၣ်. တၢ်ဒ်န့ၣ် ပဘၣ်နၢ်ပၢၢ်, ဝဲပကစၢ်ယွၤကလုၢ်ကထါ ပနၢ်ပၢၢ်, ပနၢ်ပၢၢ်, ပရှဲပျးနၤန့ၣ်, သုတၢ်ဘူၣ်တၢ်ဘါသး ပဃုနၢ်ပၢၢ်, ပတဲဘၣ်, တၢ်ဒ်န့ၣ် ကစၢ်ယွၤန့ၣ်မ့ၢ်ဒၣ်တၢ်ခဲလၢာ်မ့ၢ်ဒၣ်တ့ဝဲတပူၤနီတခါဘၣ်. ပှၤကညီန့ၣ်ဘၣ်မနုၤသံလဲၣ်, ပှၤကညီန့ၣ်ဘၣ်မနုၤသံလဲၣ်, ဒီးပှၤကညီန့ၣ်ဘၣ်မနုၤ မ့ၢ်ဒၣ်လၢအတၢ်ဒဲးဘး ဘၣ်သံ, ကစၢ်ယွၤစးတ့ဝဲလၢမုၢ်နံၤ မ့ၢ်ဒၣ်တၢ်ဒဲးဘးပူၤဖျဲးလီၤကဆှီကဒီဒိၣ်မးဒီး မ့ၢ်ဒၣ်လၢတဒိကနၣ်ကစၢ်ယွၤအကလုၢ်ကထါအဃိန့ၣ် ဘၣ်တၢ်ကီတၢ်ခဲဟဲနုာ်လီၤလၢဟီၣ်ခိၣ်ဝဲအပူၤလီၤ. အန့ၣ် တလိၣ်ပဖးလၢၤဘၣ် ရိမ့ၤအဆၢဒိၣ် 6 23 န့ၣ်ပထံၣ်, ဘၣ်ဆၣ်နာ်က့န့ၣ် ပထံၣ်လီၤ, အပြစ်တရား၏အခက သေခြင်းပေတည်း, တၢ်ဒဲးဘးအလုၢ်အပှ့ၤန့ၣ် တၢ်သံလီၤ. ဘၣ်ဆၣ်န့ၣ်တၢ်သံန့ၣ်တဝံၤဒံးဘၣ်. လၢကစၢ်ယ့ၣ်ၡူးခရံာ်အဃိမနုၤလဲၣ်, အပြစ်တရား၏အခက သေခြင်း, ဘုရားသခင် ကျေးဇူးတော်မူကား, ကစၢ်ယွၤပၢ်ကစၢ်အဘျုးဖှိၣ်ဂၤ, လၢကစၢ်ယ့ၣ်ၡူးခရံာ်အဃိန့ၣ် ပန့ၢ်ဘၣ်တၢ်အိၣ်ခိးက့ၤလီၤ. ဘုရားသခင်ကျေးဇူးတော်, ငါတို့သခင်ယေရှုခရစ်အားဖြင့် ထာဝရအသက်ပေတည်း. မ့ၢ်ဒၣ်လၢကစၢ်ခရံာ် ပကန့ၢ်ဘၣ်သးသမူအထူအယိာ်, ဘၣ်ဆၣ်ပသံလံ, ပှၤတနီၤနီၤဘၣ်န့ၣ် ဘၣ်နုၤသံထီဘိလဲၣ်, မ့ၢ်တဲက့ၤသန့ၤသးလၢကစၢ်ယွၤအအိၣ်န့ၣ်, ဒ်မ့ၢ်ပှၤစီၤအၤဒၣ်နီၣ်အူန့ၣ် မ့ၢ်ဃ့ကညးလိာ်သးန့ၣ် ကစၢ်ယွၤပျၢ်ကွံာ်ဧါ, မ့ၢ်တဃ့ကညးလီၤ အမုၢ်စၢ်န့ၣ် မ့ၢ်ဘၣ်တဲန့ၣ် တဃ့ကညးလိာ်သးနီတစဲးဘၣ်, ပာ်ဒိၣ်သးကနၣ်မုၣ်ကီၤလံၢ် ခဲသး ပပှၤကညီသးပာ်ဒိၣ်သး, ပိာ်သရၣ်အဆံ သရၣ်တဲန့ၣ်ဒၣ် မ့ၢ်ဟါယသရၣ်ယသရၣ်, ပာ်ဒိၣ်သးယတၢ်ယတၢ်, ကစၢ်ယွၤတဲဟဲက့ၤဟဲက့ၤ, တဘျီခီၣ်န့ၣ် မ့ၢ်အီၣ်ဘၣ်ထီဆးမး ဟဲက့ၤပိာ်လၢသးပှၤကညီဒီးအိၣ်ဒီဒူၣ်, တၢ်ဒ်န့ၣ် ကစၢ်ယွၤန့ၣ် တမၢပိာ်ထီဆးဘၣ်, တနီၤနီၤန့ၣ်အီၣ်ထီဆး တနီၤနီၤဘၣ်, တုၤလၢအကတၢၢ်မး တနံၤညါစၢ်န့ၣ် သရၣ်တဂၤန့ၣ် ယလဲၤဃ့ဘါထုကဖၣ်ခဲအံၤ, ယလဲၤစိာ်န့ၢ်ထွံဃုပူၤ ယဃ့ဘါထုကဖၣ်ခဲအိၣ်, ခဲသရၣ်ဧၢဒီး တၢ်ဘျုးဒီး စံးဘျုးကစၢ်ယွၤလၢ ခဲကိးညါလီၤမနုၤလဲၣ်, ခဲအဝဲန့ၣ်ကဆံးဆါတဘီတဘီ ဆံးဆါမးတနံၤအဆံးဃာ်အီၤ, ခဲန့ၣ်ဃဲၤလီၤမနုၤညါ, တၢ်ဒ်ယတဲအီၤ တနံၤညါယလဲၤတဲအီၤကစၢ်ယွၤကလုၢ်ကထါလီၤ. ပတၢ်နာ်န့ၣ် လဲၤတုၤဆူလဲၣ်, ပစၢပှၤမ့ၢ်တန့ၢ်ဘၣ်, ခဲအံၤပမၤတၢ်သးခုကစီၣ် ပှၤထီဒါဝဲန့ၣ်အိၣ်ဒၣ် တၢ်အိၣ်ဖှိၣ်လီၤ. နမ့ၢ်ဒၣ်ပပှၤခရံာ်ဖိလီၤ. တၢ်ဒ်န့ၣ် ပဘၣ်တဲကစၢ်ယွၤကလုၢ်ကထါလီၤ ခဲအံၤဆၢကတီၢ်န့ၣ် ပဘၣ်တဲဒူဒူလီၤ. ပဘၣ်ပျံၤတၢ်ကစၢ်ယွၤလီၤ. ခဲပှၤကညီဒံးဘၣ် မနုၤလၢကစၢ်ယွၤဒ်န့ၣ် ပာ်လၢအလီၢ်ဆံ, နောက်မီးလင်း, ပယီၤကိးလၢ နောက်မီးလင်း မ့ၢ်နီၤ, ပာ်ဒီးလၢလီၢ်ဆံလံ. နနောက်မီးလင်းန့ၣ် နဟးလၢတၢ်မဲာ်ညါဟးကွၢ်ဝဲ နလီၤဃံၤလီၤ. မ့ၣ်အူဒၢနပာ်လၢတၢ်လီၢ်ခံန့ၣ် ဟးကွၢ်ဝဲ, နမ့ၢ်တလီၤဃံၤဖဲနမိၢ်တဲသးတဲ, ခဲဒုးဒီးပတၢ်လီၢ် နမ့ၣ်အူဒၢန့ၣ် နပာ်လၢတၢ်လီၢ်ဆံဝဲ, နခီၣ်မ့ၢ်တပိာ်ဖဲနမိၢ်တဲသးတဲ, နမဲာ်မ့ၢ်တပိာ်ဖဲ တၢ်လီၢ်တမးတဃူန့ၣ်, တၢ်ကန့ၣ် ကစၢၢ်ဒီးကထီၣ်ဒီးဟီၣ်ခိၣ်ဒီး တဟူဘၣ်. တၢ်ကန့ၣ် ပဘၣ်ပာ်ဒိၣ်ကစၢ်ယွၤမ့ၢ်နီၤ. ကဲ တုၤလၢတၢ်န့ၣ်မ့ၢ်နီၤ နွံဘီတဘီနီၤ ခဲဃိးဘီတဘီ ဒီပုၢ်ဝဲၢ်သ့ၣ်ဧၢဒီး လၢခံပတၢ်အိၣ်မူန့ၣ်ဒီး ပကသ့ၣ်ညါလီၤတံၢ်လီၤဆဲးန့ၣ်ဒီး နအဲၣ်ဒိးသ့ၣ်ညါလီၤတံၢ်လီၤဆဲးဧါဒီး ဒီပုၢ်ဝဲၢ်နမ့ၢ်သံန့ၣ် နတၢ်အိၣ်မူနကစၢၢ်တုၤလၢနကအိၣ်ဒ်လဲၣ် နအဲၣ်ဒိးသ့ၣ်ညါလီၤတံၢ်လီၤဆဲးဧါဒီး လံာ်စီဆှံတဲဝဲ တၢ်ကန့ၣ် ပဘၣ်တဲအလၢလံာ်စီဆှံလီၤ. တၢ်ကန့ၣ် တၢ်ကန့ၣ် ပကကဲဒ်လဲၣ်, ပကဘၣ်ကတဲာ်ကတီၤသးဒ်လဲၣ်, ပဘၣ်လဲၤဒ်လဲၣ်, ပဘၣ်အိၣ်မူဒ်လဲၣ်, တၢ်ကန့ၣ် ပဘၣ်ဒိကနၣ်ကစၢ်ယွၤကလုၢ်ကထါ, တၢ်ကန့ၣ် ရိမ့ၤအဆၢဒိၣ် 3 အဆၢဖိ 10, လံာ်ရိမ့ၤအဆၢဒိၣ် 3 အဆၢဖိ 10. လံာ်ရိမ့ၤအဆၢဒိၣ် 3 အဆၢဖိ 10 နီၤ, တဲဝဲဒၣ် ဒ်တၢ်ကွဲးအသးအသိးန့ၣ် ပှၤအတီအလိၤတအိၣ်ဘၣ်နီတဂၤဘၣ်. အဆၢဖိ 10 န့ၣ်, မ့ၢ်အဆၢဖိ 10 န့ၣ် တဲဝဲဒၣ် ဒ်တၢ်ကွဲးအသးအသိးန့ၣ် ပှၤအတီအလိၤတအိၣ်ဘၣ်နီတဂၤဘၣ်. တၢ်ကန့ၣ် ကစၢ် တနီၤနီၤတဲဝဲ ဒီပုၢ်ဝဲၢ်သ့ၣ် ပတၢ်ကမၣ်တအိၣ်ဘၣ်, ပတမၤတၢ်ဒဲးဘးဘၣ်, ပတၢ်ကမၣ်အိၣ်ဧါ, လၢလံာ်စီဆှံန့ၣ် တဲပှၤ ပတၢ်ကမၣ်အိၣ်ကိးဂၤဒဲးလီၤ. တၢ်ကန့ၣ် ဖုငၢၢ်ရိမ့ၤအဆၢဒိၣ် 3 အဆၢဖိ 10 န့ၣ် ကွဲးဝဲဒ်လဲၣ်, မ့ၢ်ဒၣ်ပှၤကိးဂၤဒဲးန့ၣ် လၢကစၢ်ယွၤအမဲာ်ညါ ပတၢ်ကမၣ်အိၣ်ကိးဂၤဒဲးလီၤ. ပတၢ်ကမၣ်အိၣ် ပတပူၤနီတဘၣ်အံၤ, ယဲယနီၢ်ကစၢ် ယတတဲလီၤသးလၢယပှၤတီပှၤလိၤဘၣ်. ဘၣ်ဆၣ်န့ၣ် ပမ့ၢ်ထိၣ်ကွၢ်လၢလံာ်စီဆှံန့ၣ် မတၤမး တပူၤနီတဂၤဘၣ်. မတၤမးတပူၤဘၣ်. ဘၣ်မနုၤလဲၣ်ဆိုတော့ ကစၢ်ယွၤတဲဝဲ ပမ့ၢ်ဖးကွၢ်လၢရိမ့ၤအဆၢဒိၣ် 3 23 န့ၣ် ပထံၣ်လီၤနီၤ, လၢကစၢ်ယွၤအမဲာ်ညါန့ၣ် ပှၤအဂ့ၤအဝါတအိၣ်နီတဂၤဘၣ်. ကစၢ်ယွၤဘၣ်မနုၤတဲလဲၣ်, မ့ၢ်ဒၣ်နၤယၤသ့ၣ်တဖၣ်န့ၣ် ပမ့ၢ်ထိၣ်ကွၢ်လၢကစၢ်ယွၤအစၢ် အနိထါန့ၣ် တန့ၢ်နီတဂၤဘၣ်. တၢ်ကန့ၣ် ဒီပုၢ်ဝဲၢ်သ့ၣ်ဧၢ, ကဲ တနီၤနီၤမၤတၢ်ဂ့ၤတၢ်ဝါ, ဒီးနတၢ်ဂ့ၤတၢ်ဝါန့ၣ် ဆှၢနၤလၢမူခိၣ်ဘီမုၢ်န့ၣ်ဧါ. တၢ်ကန့ၣ် တၢ်ဂ့ၤလၢတၢ်အၢအါထဲလဲၣ်. တၢ်ကန့ၣ် ရိမ့ၤအဆၢဒိၣ် 3 12, သရၣ်လါဘၣ်ဖးန့ၢ်တစဲး. လံာ်ရိမ့ၤအဆၢဒိၣ် 3 အဆၢဖိ 12 စံးကဒီးဒၣ်, ပှၤဟးဖျိးကျဲခဲလၢာ်ကဲထီၣ်ပှၤတဂီၢ်တသီၣ်ဘၣ်တၢ်, ပှၤမၤတၢ်ဂ့ၤတအိၣ်ထဲတဂၤဧိၤတအိၣ်ဘၣ်. အၤမ့ၣ်. တၢ်ကန့ၣ်ကစၢ်ယွၤတဲ, တၢ်ကန့ၣ်လံာ်စီဆှံတဲဘၣ်နီၤ, ပှၤမၤတၢ်တန့ၣ် တနီၤနီၤန့ၣ်ဟး ပယမၤတၢ်ဂ့ၤစ့ၢ်ကီး, တနီၤနီၤန့ၣ် အိၣ်အဂ့ၤကတၢၢ်, ယမၤတၢ်ဂ့ၤအဃိ ယမ့ၢ်သံန့ၣ် ယကလဲၤဘၣ်လၢတၢ်လီၢ်အဂ့ၤ, လံာ်စီဆှံတဲဘၣ်နီၤ, နမၤတၢ်တဂ့ၤဘၣ်ဒီး တၢ်ဂ့ၤတအိၣ်ဘၣ်ဆိဒီး နကလဲၤလၢလဲၣ်. အဓိကလၢပတၢ်အိၣ်မူန့ၣ် ကပန့ၢ်ဘၣ်ကစၢ်ယွၤခရံာ် တုၤလၢပသံတစုဧါ. ပဘၣ်အိၣ်မူလၢကစၢ်ယွၤကလုၢ်ကထါ တုၤလၢပသံတစု, ပဘၣ်ဖီၣ်ဃုကစၢ်ယွၤခရံာ် တုၤလၢပသံတစုမး, အန့ၣ်န့ၣ်လီၤတံၢ်လီၤဆဲးလီၤ. ဟီၣ်ခိၣ်တၢ်ဆိၣ်ဂ့ၤ မူခိၣ်တၢ်ဆိၣ်ဂ့ၤန့ၣ် လၢလၢပှဲၤပှဲၤလီၤ. တၢ်ကပဘၣ်ဖီၣ်ဃု ပဘၣ်လဲၤလၢကစၢ်ယွၤလီၤ. ပတၢ်ဂ့ၤန့ၣ် ဆှၢဝဲလၢ မူခိၣ်ဂီၤမုၢ်တန့ၢ်ဘၣ်. ဖဲလီၤဖဲနဂုာ်ကျဲးစၢးဂုာ်ကျဲးစၢး တၢ်ကလံာ်စီဆှံတဲပှၤန့ၣ်လီၤ. တၢ်ကန့ၣ် ပကတုၤလၢတၢ်ဂ့ၤန့ၣ် ဒီပုၢ်ဝဲၢ်သ့ၣ်ဧၢ, တၢ်ကွၢ်ထီၣ်အိၣ်ဧါဒီး, မ့ၢ်ဘၣ်တဲန့ၣ် လၢပယီၤကျိာ် မျှော်လင့်ချက် ရှိလား ပေါ့နော်, တၢ်မုၢ်လၢ်အိၣ်ဧါပေါ့နော်, ပကတုၤလၢမူခိၣ်ဘီမုၢ်န့ၣ် တၢ်မုၢ်လၢ်အိၣ်ဧါဒီး, တၢ်ကန့ၣ် ယိၤဟၣ်အဆၢဒိၣ် 3 36 န့ၣ် ဖးန့ၢ်တစဲးသရၣ်. ယိၤဟၣ်အဆၢဒိၣ် 3 အဆၢဖိ 36, အဆၢဖိ 36, မ့ၢ်လံာ်ယိၤဟၣ်အဆၢဒိၣ် 3 အဆၢဖိ 36 တဲဝဲဒၣ်ဒ်အံၤ, ပှၤလၢအစူၢ်က့ၤနာ်က့ၤဖိခွါန့ၣ် အိၣ်ဒီးတၢ်မူအထူအယိာ်လီၤ. မ့မ့ၢ်ပှၤလၢအတစူၢ်တနာ်ဘၣ်န့ၣ် တထံၣ်ဘၣ်တၢ်မူဘၣ်. မ့ၢ်ယွၤအတၢ်သးဒိၣ်န့ၣ် အိၣ်ဝဲလၢ အိၣ်ဝဲဆီၣ်ဝဲလၢအလိၤလီၤ. တၢ်ကန့ၣ် လၢပယီၤကျိာ် ပှၤလၢတတူၢ်လိာ်ကစၢ်ခရံာ်န့ၣ် တန့ၢ်ဘၣ်သးသမူအထူအယိာ်ဘၣ်ဒီး ပှၤလၢတူၢ်လိာ်ကစၢ်န့ၣ် ကန့ၢ်ဘၣ်သးသမူအထူလီၤ. တၢ်ကလံာ်စီဆှံတဲဝဲ တၢ်ကန့ၣ် ပကတုၤလၢတၢ်အဂ့ၤန့ၣ် တၢ်မုၢ်လၢ်ဝဲအိၣ်, တၢ်မုၢ်လၢ်န့ၣ် မ့ၢ်ဒၣ်ကစၢ်ခရံာ်လီၤ. တၢ်ကပမ့ၢ်န့ၢ်ဘၣ်ကစၢ်ခရံာ်န့ၣ် ပဘၣ်အိၣ်မူလၢကစၢ်ယွၤအကလုၢ်ကထါ, ပဘၣ်တဲဒူဒူ, ပဘၣ်တဲရှဲရှဲလီၤ. တၢ်ကန့ၣ် လံာ်စီဆှံအလီၢ်လံၤသ့ၣ်တဖၣ်တဲဝဲ, ဝံယၡါယၤအဆၢဒိၣ် 5 စးတဲဝဲ အဆၢဖိ 20 န့ၣ်, မံဆၢဒီးဆၢတဲအီၤအဆၢလီၤဒီး ခဲတမ့ၢ်ဘၣ်သုအီၤန့ၣ် မ့မ့ၢ်အကဒုအီၤန့ၣ် သုတဲလၢအကပီၤဒီး မ့မ့ၢ်အကဒုအီၤ သုတဲလၢအကပီၤစ့ၢ်ဒီး သုဆီတလဲတၢ်သ့ၣ်တဖၣ် ကစၢ်ယွၤတအဲၣ်ဘၣ်. တၢ်ကပဘၣ်တဲဒၣ် လိၤလိၤကစၢ်ယွၤကလုၢ်ကထါန့ၣ်လီၤ. တၢ်ကန့ၣ် ခဲအံၤ 12 ထံအီၤန့ၣ် တဲဝဲဒ်လဲၣ်ဆိုတော့ ကစၢ်ခရံာ်န့ၣ် ကစၢ်ခရံာ်န့ၣ်မနုၤလဲၣ်, ကစၢ်ခရံာ်န့ၣ်မနုၤလဲၣ်. ကဲ ဖးနံသရၣ်, ဖးနံဧါ, ယိၤဟၣ်အဆၢဒိၣ် 10 အဆၢဖိ 30. မ့ၢ်လံာ်ယိၤဟၣ်အဆၢဒိၣ် 10 အဆၢဖိ 30 တဲဝဲဒၣ်, ကွၢ်ဖးသကိး, တဲဝဲဒၣ်ဒ်အံၤ, ယဲဒၣ်အံၤ, ယဲဒၣ်ဒီးယပၢ်န့ၣ် မ့ၢ်တၢ်တမံၤဃီလီၤ. အၤမ့ၣ်. ဒီးယိၤဟၣ်အဆၢဒိၣ် 14 အဆၢဖိ 9. ယိၤဟၣ်အဆၢဒိၣ် 14 အဆၢဖိ 9 ဧါသရၣ်. မ့ၢ်မ့ၢ်မ့ၢ်. အဆၢဖိ 9 စံးစ့ၢ်ကီးဝဲဒၣ်, ယ့ၣ်ၡူးစံးဘၣ်အီၤ, ယ့ၣ်ၡူးစံးဘၣ်အီၤ, စီၤဖံလံးပူးဧၢ, ယအိၣ်တ့ၢ်ဒီးသုယံာ်ထဲအံၤဒီး နတသ့ၣ်ညါယၤဘၣ်. ပှၤလၢအထံၣ်ယၤန့ၣ် မ့ၢ်အထံၣ်လံပၢ်န့ၣ်လီၤ. မ့မ့ၢ်ဒ်န့ၣ်ဒီး ဘၣ်မနုၤလၢနစံး ဒုးနဲၣ်ပၢ်လၢပှၤန့ၣ်လဲၣ်. အၤမ့ၣ်. တၢ်ကစၢ်ယ့ၣ်ၡူးခရံာ်န့ၣ် ပှၤဒ်လဲၣ်စးဒီး နအိၣ်လၢယၤထီဘိဒီး နတသ့ၣ်ညါယၤဒီး ကစၢ်ယွၤန့ၣ် ပှၤဒ်လဲၣ်စးဒီး အဝဲန့ၣ် ဘၣ်ဒီးမးကစၢ်ယွၤန့ၣ် အဝဲန့ၣ် ယၤန့ၣ် ကစၢ်ယွၤလီၤ. အဝဲတဲဝဲထီဘိလီၤ. တၢ်ကန့ၣ် အဝဲန့ၣ်ပဘၣ်သ့ၣ်ညါ, တၢ်ကန့ၣ် ခဲအံၤအဝဲပသ့ၣ်ညါကစၢ်ယွၤ, ဘၣ်ဆၣ်န့ၣ် ပသ့ၣ်ညါကစၢ်ယွၤသး အဝဲပာ်တီၢ်တၢ်ဖံးတၢ်မၤသ့ၣ်တဖၣ်န့ၣ် ဘၣ်မနုၤပဂုာ်ကျဲးစၢးပမၤတကဲလဲၣ်. ဒ်အဖမၤကသရၣ်သီသံၣ်တဲ, ပှၤကညီဃုထၢလၢကစၢ်ယွၤဃုထၢတဒ်သိးဘၣ်. ကစၢ်ယွၤဃုထၢန့ၣ် လီၤဆီလီၤလိၢ်လီၤလး, ပှၤကညီမ့ၢ်ဃုထၢန့ၣ် ပမၤကွၢ်လၢ ၡလမိၣ်အစိၤန့ၣ် ယံာ်ယီဘၣ်အီၤန့ၣ် ဘၣ်ထဲပှၤကလဲၤလၢဝ့ၢ်ယရူၤၡလ့ၣ်, ဝ့ၢ်ယရူၤၡလ့ၣ်မတၤဃုထၢလဲၣ်, ကစၢ်ယွၤဃုထၢ, လၢဘ့ၣ်သရၣ်လၢဒၣ်မတၤဃုထၢ, ပှၤကညီဃုထၢ ပာ်ကျီၢ် မုၢ်ထီၣ်တဒု မုၢ်နုာ်တဒု, ဘၣ်ထဲပှၤကလဲၤလၢ ဝ့ၢ်ယရူၤၡလ့ၣ်အဃိန့ၣ် တၢ်မ့ၢ်တၢ်တီအလီၢ်အဃိန့ၣ် အဝဲမ့ၢ်ပာ်ဝဲဒၣ်ခဲအံၤန့ၣ်, တၢ်ကန့ၣ် ပကစၢ်ယွၤန့ၣ်ဒ်လဲၣ် ပဘၣ်သ့ၣ်ညါ, ကလီးစဲ အဆၢဒိၣ် 1 15 သရၣ်လၢဘၣ်. ကလီးစဲ အဆၢဒိၣ် 1 15. မ့ၢ်ကလီးစဲ ကလီးစဲ အဆၢဒိၣ် 3, အဆၢဒိၣ် 1, 1, အဆၢဒိၣ် 1 ဂၤ, မ့ၢ်မ့ၢ်သရၣ် အဆၢဒိၣ် 1 အဆၢဖိ 15. အဆၢဖိ 15 န့ၣ် တဲဝဲဒၣ်, အဝဲဒၣ်န့ၣ်မ့ၢ်ယွၤလၢပှၤထံၣ်အီၤတသ့ဘၣ်တဂၤအက့ၢ်အဂီၤ, တၢ်ဘၣ်တ့ခဲလၢာ်အပှၤဝဲၢ်ကိလီၤ. အၤမ့ၣ်, အၤမ့ၣ်. တၢ်ကစၢ်ခရံာ်န့ၣ် မ့ၢ်ဒၣ်အဝဲန့ၣ် တမ့ၢ်လၢမိၢ်လၢပၢ်အိၣ်ဒီးဟဲက့ၤလီၤ, မ့ၢ်ဒၣ်ကစၢ်ယွၤတ့လီၤ ကစၢ်ယွၤမၢလီၤအဃိန့ၣ် အဝဲန့ၣ် ဘၣ်ပာ်တီၢ်နီၤ ခဲလၢာ်ခဲဆ့နီၤ, အတၢ်လၢပှဲၤဒီးဘၣ်ပာ်တီၢ်ခဲလၢာ်ခဲဆ့လီၤနီၤ. တမ့ၢ်လၢ မ့ၢ်ဒၣ် ကစၢ်ယွၤတ့လီၤလၢသးစီဆှံ ဒိအိၣ်ဖျဲၣ်ထီၣ်လီၤနီၤ. တၢ်ကပဘၣ်နၢ်ပၢၢ်နီၤ. တၢ်ကန့ၣ် တနီၤနီၤန့ၣ် ပှၤတခီဘိန့ၣ် တသ့ၣ်ညါအခိၣ်မဲာ်ဆံးန့ၣ် တဲတၢ်သ့ၣ်တဖၣ်နီၤ. တၢ်ကပဘၣ်ရှဲနၢ်ပၢၢ်အီၤနီၤ. တၢ်ကန့ၣ် ပဘၣ်ပျဲလဲၤလံာ်စီဆှံလီၤနီၤ. တၢ်ကန့ၣ် 13 ထံအီၤန့ၣ် ကဲ ကစၢ်ခရံာ်န့ၣ် ဃုထၢပှၤလၢရၤပူၤန့ၣ်ဧါ. ကစၢ်ယွၤန့ၣ်ဃုထၢပှၤလၢရၤပူၤန့ၣ်ဧါ. န့ၣ် ကဲပကကွၢ်လၢလံာ်စီဆှံနီၤနီၤ, ယမ့ၢ်ရှဲပၠးသုန့ၣ် အိၣ်ဒီဒူၣ် ကဲပကကွၢ်လံာ်စီဆှံ ဝံယၡါယၤ, ဝံယၡါယၤ 53 အဆၢဖိ 6. ဝံယၡါယၤ 53 အဆၢဖိ 6. လ့ၤဝံအဆၢယၤ အဆၢဒိၣ် 53 အဆၢဖိ 6 စံးစ့ၢ်ကီးဝဲဒၣ်ဒ်လဲၣ်န့ၣ်, ပဝဲဒၣ်အံၤ ဒ်သိးအသိးန့ၣ် ပဟးဖျိးကျဲခဲလၢာ်လံ. ပလဲၤကပၤကပၤ တဂၤလၢအကျဲဒၣ်ဝဲ, တဂၤလၢအကျဲဒၣ်ဝဲစၢၤစၢၤလီၤ. ဒီးယွၤပာ်ပတၢ်အၢတၢ်သီခဲလၢာ်လၢအလိၤလီၤ. အၤမ့ၣ်, ဟါလ့လူယၤနီၤ. တၢ်ကန့ၣ် ယွၤန့ၣ်လၢပတၢ်ဒဲးဘးအဃိန့ၣ် ကစၢ်ယွၤတီၤထီၣ်လၢအဖီခိၣ်ဝံၤလံ. ပမ့ၢ်ဒံးဘၣ်ကစၢ်ယွၤန့ၣ် တလိၣ် ပပူၤလၢရၤလီၤ. တၢ်ကန့ၣ် ပကလဲၤအလဲၤလံာ်စီဆှံလီၤ. တၢ်ကန့ၣ် 1 ယိၤဟၣ်အဆၢဒိၣ် 2 အဆၢဖိ 2 သရၣ်လါဘၣ်. 1 ယိၤဟၣ်အဆၢဒိၣ် 2 အဆၢဖိ 2. မ့ၢ် လၢ 1 ယိၤဟၣ်အဆၢဒိၣ် 2 ဧါ ပၢ်ဒိၣ်. မ့ၢ် 1 ယိၤဟၣ်အဆၢဒိၣ် 2 အဆၢဖိ 2. မ့ၢ် လၢ 1 ယိၤဟၣ်အဆၢဒိၣ် 2 အဆၢဖိ 2 တဲဝဲဒၣ်, ဒီးအဝဲဒၣ်မ့ၢ်တၢ်မၤပူၤဖျဲးပတၢ်ဒဲးဘး, ဒီးတမ့ၢ်ဘၣ်ထဲပတၢ်ဒဲးဘးပဝဲဧိၤဘၣ်, မ့ၢ်ပှၤဟီၣ်ခိၣ်ဖိခဲလၢာ်အတၢ်ဒဲးဘးစ့ၢ်ကီးလီၤ. အၤမ့ၣ်, ဟါလ့လူယၤ. ဒီး 1 ပ့းတရူးအဆၢဒိၣ် 1 အဆၢဖိ 19. 1 ပ့းတရူးအဆၢဒိၣ် 1 အဆၢဖိ 19. 1 ပ့းတရူးအဆၢဒိၣ် 3 ဧါ ပၢ်ဒိၣ်. အဆၢဒိၣ် 1, 1. အဆၢဒိၣ် 1. 1 ပ့းတရူးအဆၢဒိၣ် 3 အဆၢဖိ 9 နီၤ. 19, 19, 19. 19. အဆၢဖိ 19 တဲဝဲဒၣ်, လၢအဝဲန့ၣ်စ့ၢ်ကီး လဲၤစံၣ်တဲၤတဲလီၤတၢ်လၢသးတဖၣ်အိၣ်လၢ အိၣ်ဝဲလၢဃိာ်ပူၤ, ဖဲ အိၣ်ဖဲန့ၣ် အိၣ်တုၤဖဲန့ၣ်လီၤမး ပၢ်ဒိၣ်. ဖးဆဲး, 1 ပ့းတရူးအဆၢဒိၣ် 1 နီၤ. မ့ၢ် အဆၢဒိၣ် 1 ဧါ. အဆၢဒိၣ် 1 အဆၢဖိ 19. ပှၤယဲနၤ 1 ဒီး 3 တခါအံၤခွဲးတဘၣ်. အဆၢဖိ 19 န့ၣ် တဲဝဲဒၣ်, မ့မ့ၢ်တၢ်ပှ့ၤက့ၤသုလၢခရံာ်အသွံၣ်လၢအလုၢ်ဒိၣ်ပှ့ၤဒိၣ် ဒ်လၢသိဖိလၢအတသံၣ်သူမီၤကျၢ်, ဒီးအတၢ်မဲာ်သူမဲာ်ဂီၤတအိၣ်ဘၣ်အသိးလီၤ. အၤမ့ၣ်, အၤမ့ၣ်နီၤ. အန့ၣ် ကစၢ်ခရံာ်န့ၣ် ဃုထၢဝဲလၢရၤန့ၢ်ဧါ, န့ၢ်သၢနီၤ. တၢ်န့ၣ် ပကဖးဒီး ပသရၣ်ဖိမုၣ်ဆီ အဝဲန့ၣ်ပ့ၤတၢ်ကလုၢ်တကဲးနီၤ. အိၣ်ဒီးသရၣ် မးသဲ ကကတၢၢ်လီၤအိၣ်တၢ်လံာ်စီဆှံ 10 ဆၢ 3 ဆၢလီၤ. မးသဲအဆၢဒိၣ် 4, 17 သရၣ်. မးသဲ အခိၣ်ဒီးဝဲပၢ်သရၣ်ကွဲးနီၣ်လံ ကကိး 19. မၤကကီကီတန့ၣ် မးသဲအဆၢဒိၣ် 14. မးသဲအဆၢဒိၣ် 4 အဆၢဖိ 17. မးသဲအဆၢဒိၣ် 4 အဆၢဖိ 17 တဲဝဲဒၣ်, ဖဲအဆၢဖိ 17 န့ၣ် တဲဝဲဒၣ်ဒ်အံၤ, လၢန့ၣ်လံၤလံၤ ယ့ၣ်ၡူးစံၣ်တဲၤတဲလီၤသီတၢ်, ဒီးစံးဝဲဒၣ်, ပီၢ်ယၢ်လီၤက့ၤသုသးတက့ၢ်. အဂ့ၢ်ဒ်အံၤ, မူခိၣ်အဘီအမုၢ်န့ၣ် ဘူးထီၣ်လံဝဲလံၤ. အၤမ့ၣ်, ဟါလ့လူယၤနီၤ. တၢ်ကန့ၣ် ခဲအံၤ အဆၢကတီၢ်န့ၣ် ပဘၣ်ပီၢ်လီၤက့ၤသး, ပဘၣ်ပီၢ်လီၤက့ၤသး ပဘၣ်ဟဲက့ၤ, ပမ့ၢ်နၢ်ဟူတၢ်သးခုကစီၣ်န့ၣ် ခဲအံၤမ့ၢ်ဘၣ်တဲန့ၣ် ပှၤအိၣ်လၢမုၢ်ဆ့ၣ်မုၢ်နၤ, ပှၤတခီဘီန့ၣ် အိၣ်လၢမုၢ်ဆ့ၣ်မုၢ်နၤအဃိန့ၣ် နၢ်ဟူဘၣ်တၢ်သးခုကစီၣ် ဟဲက့ၤပီၢ်လီၤက့ၤသးလၢ ဟဲက့ၤနာ်ကစၢ်ယွၤ ဟဲက့ၤသန့ၤသးကစၢ်ယွၤန့ၣ် မ့ၢ်ဒၣ်ကစၢ်ယွၤတဲတၢ်အသိးန့ၣ်, မ့ၢ်ဒၣ်အဝဲမုၢ်နၢ်ဟူလံ, ဟဲက့ၤပီၢ်လီၤ မ့ၢ်ဒၣ်လၢတၢ်သးခုကစီၣ်အဃိန့ၣ်, လၢညါခါတနၢ်ဟူတၢ်သးခုကစီၣ်ဘၣ်, တၢ်သးခုကစီၣ် gospel တနၢ်ဟူဘၣ်, အ့ကလံးတယၤတနၢ်ဟူဝဲဘၣ်, ခဲနၢ်ဟူလံ, ဟဲက့ၤပီၢ်လီၤက့ၤအတၢ်အိၣ်မူလံ, ဟဲက့ၤနာ်က့ၤကစၢ်ယွၤန့ၣ် မ့ၢ်ဒၣ်မးသဲအဆၢဒိၣ် 4:17 တဲဝဲအသိးန့ၣ်လီၤ. တၢ်ကန့ၣ် သရၣ်လါဘၢ မၢ်ကူးအဆၢဒိၣ် 1:15, လံာ်မၢ်ကူးအဆၢဒိၣ် 1 အဆၢဖိ 15. မ့ၢ် လံာ်မၢ်ကူးအဆၢဒိၣ် 1 အဆၢဖိ 15 နီၤ ဘၣ်ဒီးဒိၣ်နီၤ. မ့ၢ် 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 တဲဝဲဒၣ် ဖဲ 15 န့ၣ် တဲဝဲဒၣ်, ဒီးစံးဝဲဒၣ်, အဆၢကတီၢ်လၢထီၣ်ပှဲၤထီၣ်လံ, ဒီးယွၤအဘီအမုၢ်ဘူးထီၣ်လံ, ပီၢ်ယၢ်လီၤက့ၤသုသး, ဒီးစူၢ်က့ၤနာ်က့ၤတၢ်သးခုကစီၣ်တက့ၢ်. အၤမ့ၣ်. တၢ်ကန့ၣ် ပမ့ၢ်ပီၢ်လီၤက့ၤသး ပမ့ၢ်ဟဲက့ၤလၢကစၢ်ယွၤခရံာ် တၢ်ကန့ၣ် တနံၤညါန့ၣ် နီၢ်ကစၢ်ယွၤသ့ၣ်ဘၣ်တဲအပီၢ်လီၤက့ၤသး ပီၢ်လီၤ တၢ်ကတနံၤညါ ယလဲၤတဲတၢ်သးခုကစီၣ် လၢ ပှၤသူၣ်ဘီၣ်သးစၢ် ပှၤသးပှၢ်ဂၤ ယတဲအီၤ သုဘၣ်ပီၢ်လီၤက့ၤသုသးနီၤ သုဘၣ်ဟဲက့ၤပူၤလီၤနီၤ. နမ့ၢ်သံန့ၣ် ယအဲၣ်ဒိးက့ၤနာ်ကစၢ်ယွၤခရံာ် ယအဲၣ်ဒိးက့ၤတူၢ်လိာ်ကစၢ်ယွၤ တၢ်ဆၢကတီၢ်တအိၣ် တၢ်မုၢ်လၢ်တအိၣ်ဘၣ်. ကွၢ်သထ့ကံလၢ်လၢ်စူၤန့ၣ်လီၤ. သထ့န့ၣ်ဂ့ၤဧါ, ဂ့ၤဒိၣ်မးန့ၣ်လီၤ. ဘၣ်ဆၣ်ကန့ၣ် ကဲဒိၣ်မးန့ၣ် အတၢ်ထူးတၢ်တီၤလၢပှဲၤ မ့ၢ်ဘၣ်ကွၢ်လၢပပှၤခရံာ်ဖိတနၢ်ထံန့ၣ် ဒီဒူၣ်လီၤ, ကဲဒိၣ်ဒီဒူၣ်လီၤ. ဘၣ်ဆၣ်န့ၣ် ပာ်သးဒ်ဒီးသထ့ဖးဒိၣ်န့ၣ်လီၤ. သထ့န့ၣ်ဂ့ၤဧါ, လၢဟီၣ်ခိၣ်ချၢန့ၣ် ပှၤပာ်ဒိၣ်ပာ်ကဲ, ပှၤပျံၤအီၤ, ဘၣ်ဆၣ်နာ်က့န့ၣ် မုၢ်တနံၤလၢ်စုန့ၣ် သထ့န့ၣ် ဟးထီၣ်ကွံာ်လၢဟီၣ်ခိၣ်တနံၤဃီလီၤ. ကဲ သထ့အီၤန့ၣ် ဘၣ်အိၣ်လၢတၢ်ကိၢ်တၢ်ဂီၤလၢရၤပူၤ, ကဲ လၢ်စုန့ၣ် အိၣ်လၢအၤဘြၤဟၣ်အကနံပှၢ်ပူၤန့ၣ်နီၤ. တၢ်ဒ်န့ၣ် ခဲန့ၣ် အိၣ်ယအဲၣ်ဒိးက့ၤနာ်ကစၢ်ခရံာ် တၢ်ဆၢကတီၢ်တအိၣ်လၢၤဘၣ်, တၢ်မုၢ်လၢ်တအိၣ်ဘၣ်. ပမ့ၢ်သံန့ၣ် ပအဲၣ်ဒိးက့ၤပီၢ်လၢ်က့ၤပသးတန့ၢ်လၢၤဘၣ်. ဖဲပအိၣ်မူခါန့ၣ် ပဘၣ်ဟဲက့ၤလၢကစၢ်ခရံာ်ခဲခဲအံၤန့ၣ်လီၤ. တၢ်ကလံာ်စီဆှံတဲပှၤသ့ၣ်တဖၣ်န့ၣ်လီၤ. တၢ်ကန့ၣ် သရၣ်ဖးန့ၢ်ယၤ လံာ်လူၤကၣ်အဆၢဒိၣ် 10 အဆၢဖိ 20. မ့ၢ်လံာ်လူၤကၣ်အဆၢဒိၣ် 10 အဆၢဖိ 20, တဲဝဲဒၣ်, ဖဲအဆၢဖိ 20 န့ၣ် တဲဝဲဒၣ်ဒ်အံၤ, ဘၣ်ဆၣ်ဒီး မ့ၢ်သးတဖၣ်အိၣ်လၢသုဖီလာ်အဃိဒီး သုတသးခုတဂ့ၤ, မ့ၢ်သုမံၤဆဲးလီၤအသးလၢလံာ်မူ လၢမူခိၣ်အဃိဒီးသးခုတက့ၢ်. အၤမ့ၣ်, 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 တၢ်ဘျုး, တၢ်ဒ်န့ၣ် ဝဲဒၣ် ဖးန့ၢ်ယၤ, ဖးန့ၢ်ယၤ တၢ်န့ၣ်မ့ၢ် ဒီပုၢ်ဝဲၢ်သ့ၣ်ဧၢ, အကကတၢၢ်န့ၣ်ဝဲနီၤ, ဒီပုၢ်ဝဲၢ်သ့ၣ်ဧၢန့ၣ် ပှၤခဲလၢာ်မုၢ်တနံၤန့ၣ်ကဘၣ်သံလီၤ. နမ့ၢ်သံန့ၣ် နတၢ်အိၣ်မူခါဆူညါနကလဲၤလၢလဲၣ်, နတၢ်အိၣ်မူနကနုာ်လီၤလၢမူခိၣ်လီၤတံၢ်လီၤဆဲးလံဧါ. နနာ်ကစၢ်ခရံာ်လံဧါ, နတူၢ်လိာ်ကစၢ်ခရံာ်လၢသးဒီဖျၢၣ်လံဧါ, နနာ်ကစၢ် နသန့ၤသးလၢကစၢ်သးဒီဖျၢၣ်လံဧါ. တၢ်ဒ်န့ၣ် ပကကွၢ်လၢလံာ်စီဆှံ 1 ယိၤဟၣ်အဆၢဒိၣ် 5 အဆၢဖိ 10 သရၣ်, အဆၢဖိ 10, 11 ဝဲနီၤ. မ့ၢ် အဆၢဒိၣ် 5 အဆၢဖိ 10, 11, 12 ဖးန့ၢ်အသၢဆၢဝဲနီၤ. မ့ၢ် လံာ် 1 ယိၤဟၣ်အဆၢဒိၣ် 5 အဆၢဖိ 10, 11, 12, 13, 12, မ့ၢ်မ့ၢ်သရၣ်, တုၤဘၣ် 12 နီၤ, 13 တပာ်ဘၣ် 12 လီၤ. မ့ၢ်မ့ၢ် မ့ၢ်လံာ် 1 ယိၤဟၣ်အဆၢဒိၣ် 5 အဆၢဖိ 11, 12 နီၤ, 10 ပာ်ဒံးအပၢ်ဒီးဒိၣ်, 10 ပာ်ဘၣ်နီၤ, တပာ်ဘၣ် 10, မ့ၢ်မ့ၢ်မ့ၢ် ဖဲ 11 ဒီး 12 န့ၣ် တဲဝဲဒၣ်, ဒီး 10 ပာ် sorry ဝံသးစူၤ 10 ပာ်သရၣ်, 10, 11, 12 ဝဲ, မ့ၢ်ဖဲ 10 န့ၣ် တဲဝဲဒၣ်, ပှၤလၢအစူၢ်က့ၤနာ်က့ၤယွၤအဖိခွါန့ၣ် အိၣ်ဒီးတၢ်အုၣ်အသးလၢအပူၤဒၣ်ဝဲလီၤ. ပှၤလၢအတနာ်ဘၣ်ယွၤဘၣ်န့ၣ် မ့ၢ်အပာ်အီၤလၢပှၤကတိၤတၢ်, ပှၤကတိၤတၢ်ကဘျံးကဘျၣ်လီၤ. အဂ့ၢ်ဒ်အံၤ, တၢ်နာ်ဘၣ်တၢ်အုၣ်အသးလၢယွၤအုၣ်အသးလၢဖိခွါအဂ့ၢ်အကျိၤဘၣ်လီၤ. ဒီးတၢ်အုၣ်အသးမ့ၢ်အအံၤ, ယွၤဟ့ၣ်လီၤပှၤလၢတၢ်မူအထူအယိာ်, ဒီးတၢ်လၢတၢ်မူန့ၣ်အိၣ်ဝဲလၢအဖိခွါအပူၤလီၤ. ပှၤအိၣ်ဒီးအဖိခွါန့ၣ်အိၣ်ဒီးတၢ်မူ, ဒီးပှၤလၢအတအိၣ်ဘၣ်ဒီးယွၤအဖိခွါဘၣ်န့ၣ် တအိၣ်ဘၣ်ဒီးတၢ်မူဘၣ်လီၤ. အၤမ့ၣ်, ဟါလ့လူယၤ. ဒီးတၢ်ဒ်န့ၣ် ပနီၢ်ကစၢ်ပန့ၢ်ဘၣ်ခရံာ်လံဧါ. ပမ့ၢ်န့ၢ်ဘၣ်ခရံာ်န့ၣ် ပကမူလီၤ. ခဲအံၤန့ၣ် ပကမူလီၤ. ပမ့ၢ်သံသးန့ၣ် ပကမူထီဘိလီၤ. နကဆံနံၤ ဟီၣ်ခိၣ်အတၢ်သးလီၤသးကွံာ် နထံၣ်လၢတၢ်နမဲာ်ချံတဖၣ် နကဆံနံၤဧါ, နကဆံနံၤဖိခွါခရံာ် ကအိၣ်မူလၢနသးပူၤဧါ, နကတူၢ်လိာ်ခဲအံၤဧါ. ပဘၣ်တူၢ်လိာ်လီၤ. ပဘၣ်တူၢ်လိာ် နီၢ်တဂၤဃီ သးတဖျၢၣ်ဃီ, ဒီပုၢ်ဝဲၢ်သ့ၣ်ဧၢ, ပဘၣ်တူၢ်လိာ်ခဲလီၤ. လီၤဆီ ပမ့ၢ်တတူၢ်လိာ်အဃိန့ၣ် ပကဘၣ်လဲၤလၢလဲၣ်. ကဲ ပကမၤကတၢၢ်လၢ လံာ်လီၣ်ဖျါအဆၢဒိၣ် 20 အဆၢဖိ 15 န့ၣ်လီၤ. မ့ၢ် လံာ်လီၣ်ဖျါအဆၢဒိၣ် 20 အဆၢဖိ 15 တဲဝဲဒၣ်, ဆၢဖိ 15, မ့ၢ် ဒီးဖဲဒၣ်ပှၤလၢတၢ်တထံၣ်န့ၢ်အမံၤကွဲးအသးလၢလံာ်မူအပူၤဘၣ်, တၢ်တ့ၢ်လီၤကွံာ်အီၤလၢဆူနိၣ်မ့ၣ်အူအပူၤလီၤ. အၤမ့ၣ်, ဟါလ့လူယၤ. တၢ်ဒ်န့ၣ် ကစၢ်ယွၤန့ၣ် ဃုထၢပှၤလၢရၤဝံၤလံ, နကရ့လၢလဲၣ်, နကရ့ခဲအံၤဧါ. တၢ်ဒ်န့ၣ် လၢလံာ်အသးပမံၤအိၣ်လံဧါ. ဒ်ဒီးပမၤကသရၣ်သီရံၣ်ဒုဃဲ ပှၤကညီန့ၣ် အဲၣ်ဒိးအမံၤအိၣ်လၢ ဟါလၢတၢ်အိၣ်ဖှိၣ်န့ၣ် အဲၣ်ဒိး အမံၤအိၣ်အဲၣ်ဒိးကဲလီၤ အမံၤ, လၢတၢ်အိၣ်ဖှိၣ်ပူၤ အမံၤမံၤ အမံၤဒီးမၤတန့ၢ် တမ့ၢ်စ့ၢ်ကီးဖိအဖးဒိၣ်ကံ, ဒ်မးကီးပှၤတခီဘီမုၢ်နံၤစၢ်မၤတၢ်အီၤနီၤ. မ့ၢ်မၤဘူၣ်တၢ်ဆိ အမံၤနဘၣ်ကွဲးန့ၢ်အဒိၣ်ဒီး မ့ၢ်မၤဘူၣ်တၢ်ဆိ နဘၣ်ကိးအမံၤဒံး, လၢညါခါယဲယတၢ်အိၣ်မူဒ်န့ၣ်ဝဲလီၤ. ယလဲၤမၤဘူၣ်တၢ်, ယမိၢ်အီၤန့ၣ် နီၢ်မ့ၢ်စံးဝဲနီၤ, ယတဲ, ပှၤတဲတၢ်န့ၣ် ကဲယကဟ့ၣ်လီၤ ကီၢ်ပယီၤတကထိ, ကိးန့ၢ်ယမိၢ်နီၢ်မ့ၢ်စံး, မ့ၢ်ပတသ့ၣ်ညါတၢ်ကမူၣ်တၢ်ခိၣ်တၢ်ဆံးန့ၣ်, သးစီၤအဲၣ်စဲးဒံး အမ့ၢ်နီၢ်မ့ၢ်စံးတွဲ အလူၤငွေ 1000, အဝဲက့ညါဝဲ ဆံဘျီဘျီသၢဘျီလီၤဟါ, တၢ်ဝဲန့ၣ် နီၢ်ပှၤကညီအဲၣ်ဒိးလူၤဆဲးတၢ်ဒ်န့ၣ်, ခဲအံၤန့ၣ်, မ့မ့ၢ်လၢလံာ်စီဆှံတဲဝဲဒ်လၢ ပမံၤန့ၣ်ကဘၣ်အိၣ်လၢလံာ်အုၣ်သးပူၤ, ပတူၢ်လိာ်ကစၢ်, ပမ့ၢ်တူၢ်လိာ်ကစၢ်ဒီး ပမံၤကအိၣ်လၢလံာ်အုၣ်သးပူၤလီၤ. နမ့ၢ်တတူၢ်လိာ်ကစၢ်ယွၤန့ၣ် နမံၤကအိၣ်ဒၣ်လၢတၢ်အိၣ်ဖှိၣ်ပူၤ ကဖးဒိၣ်ကံဒၣ်ဝဲ, နမံၤကအိၣ်ဒၣ်ဝဲလၢတၢ်န့ၣ်မ့ၢ် ဟီၣ်ခိၣ်ပှၤကသ့ၣ်ညါဒၣ်ဝဲ, ကဲ, မ့ၢ်ဘၣ်ကွၢ်န့ၣ်, ကဲ, သုးခိၣ်ခိၣ်နၢ် ဗိုလ်ချုပ်အောင်ဆန်း အမံၤအိၣ်ဧါ, လၢဟီၣ်ခိၣ်အမံၤဒိၣ်မး အဝဲဘၣ်လဲၤလၢလဲၣ်, ဘၣ်လဲၤလၢရၤလီၤနီၤ, တၢ်ဝဲသ့ၣ်တဖၣ် နမံၤဒုးလၢဟီၣ်ခိၣ်ဒီးန့ၣ်ဃူအီၤ, ဘၣ်ဆၣ်နကဘၣ်လဲၤလၢလဲၣ်, လံာ်အုၣ်သးပူၤမးအမံၤတအိၣ်န့ၣ်, နၤယၤဒီး ပမံၤလၢလံာ်အုၣ်သးပူၤအိၣ်လံဧါ, မံၤတအိၣ်န့ၣ် ခဲပနၢ်ဟူလံ, ပကဟဲက့ၤတရံးလၢကစၢ်ယွၤ, ပကဟဲက့ၤပီၢ်လီၤက့ၤပသးလၢကစၢ်ယွၤအီၤ တနံၤညါယနၢ်ဟူယသ့ၣ်ညါလံ, တၢ်ကၠိန့ၣ် ဒီပုၢ်ဝဲၢ်သ့ၣ်ဧၢ ပဘၣ်အိၣ်မူအလၢ ကစၢ်ယွၤအကလုၢ်ကထါန့ၣ်လီၤ. တၢ်ကၠိန့ၣ် တနံၤညါ ယဟ့ၣ်သုတဖၣ်န့ၣ် ခဲလၢာ်ခဲဆ့ 13 ထံၣ်န့ၣ်, 13 ထံၣ်န့ၣ် မ့ၢ်ဒၣ် ကစၢ်ယွၤအကလုၢ်ကထါလီၤ. ပပှၤလၢန့ၢ်ဘၣ် ယဆိကမိၣ်သုကန့ၢ်ဘၣ်လံာ်စီဆှံအဆၢကိးဂၤဒဲးလီၤ. တၢ်ကၠိန့ၣ် ကစၢ်ယွၤန့ၣ် ဃုထၢဝဲလၢရၤန့ၣ်လီၤ. ဃုထၢနၤလၢရၤတကးဘၣ်, လၢမူခိၣ်န့ၣ် ကတဲာ်ကတီၤန့ၢ်အတၢ်ဆိၣ်ဂ့ၤခိၣ်ဖးအိၣ်ယဲၢ်ဖျၢၣ်ညါ, နတသးလီ ဟီၣ်ခိၣ်တၢ် ဟီၣ်ခိၣ်ခိၣ်ဖးဒုးနဘၣ်ပာ်တီၢ်ခဲလၢာ်လီၤ. နကဃုဒၣ်ဝဲဒီဒူၣ် နဘၣ်ပာ်တီၢ်ခဲလၢာ်လီၤ. ဘၣ်ဆၣ်နာ်က့န့ၣ် မူခိၣ်ခိၣ်ဖးမ့ၢ်န့ၢ်အီၤန့ၣ် နမဲာ်သၣ်န့ၣ် လၢကလုာ်အမဲာ်ညါ လၢပၢ်ကစၢ်အမဲာ်ညါ လၢဖိကစၢ်အမဲာ်ညါန့ၣ် တဘၣ်တဲဒ်န့ၣ်. တၢ်ကၠိန့ၣ် ပမံၤအိၣ်လံဧါ, ပမံၤမ့ၢ်တအိၣ်န့ၣ် ပဘၣ်ဂုာ်ကျဲးစၢးဒီး ပဘၣ်ဟဲက့ၤသးလၢကစၢ်ယွၤအဂီၢ်ထံးန့ၣ်လီၤ. တၢ်ကၠိန့ၣ် ကစၢ်ယွၤကလုၢ်ကထါ မ်ယနီၢ်ကစၢ်ဒီပုၢ်ဝဲၢ်သရၣ်သမါကိးဂၤဒဲး ကန့ၢ်နီၢ်ခိနီၢ်သး လၢကစၢ်ယွၤကလုၢ်ကထါန့ၣ် မ့ၢ်ဒၣ်တၢ်အီၣ်လၢအဂ့ၤကတၢၢ်န့ၣ်လီၤ. ဃ့ဘါထုကဖၣ်တဖျး ပၢ်ကစၢ်ဖိစၢ်သးစီဆှံကစၢ်ယွၤဧၢ, တနံၤညါကစၢ်ယွၤကလုၢ်ကထါန့ၣ် မ့ၢ်ဒၣ်တၢ်မ့ၢ်တၢ်တီ, ပဝဲသ့ၣ်တဖၣ် မ့ၢ်ဒၣ်လၢခရံာ်အဃိလီၤ. ပပူၤလၢတၢ်ကီတၢ်ခဲခဲလၢာ်လံ ကစၢ်ယွၤမၤန့ၢ်ပှၤခဲလၢာ်လံ. ကစၢ်ယွၤထီၣ်လၢထူၣ်ဖျဲးထူၣ်စုညါ တဲတၢ်ကတိၤနွံဘီန့ၣ် infinite တၢ်ဂ့ၢ်ဝံၤခဲလၢာ်စ့ၢ် ကစၢ်ယွၤ ပနာ်နကလုၢ်ကထါသပှၢ်ကတၢၢ်လီၤ. ပတၢ်အိၣ်မူပနီၢ်ခိနီၢ်သး ပဟ့ၣ်လီၤလၢနစုပူၤလီၤ. နကဘီဝဲ နကတ့ဝဲ ကိးဂၤဒဲး လၢပတၢ်လဲၤတၢ်က့ၤတၢ်ဖံးတၢ်မၤ လၢတၢ်သးခုကစီၣ် ကမူထီၣ်ဂဲၤထီၣ်ကဒီး ဆိၣ်ဂ့ၤဆိၣ်ဝါဖိမုၣ်ဖိခွါဒီပုၢ်ဝဲၢ်သရၣ်သမါ ကိးဂၤဒဲး ဆိၣ်ဂ့ၤဆိၣ်ဝါအခီၣ်အစုအမဲာ်ချံ အနၢ်အကိာ်ပူၤသ့ၣ်တဖၣ် အသးတၢ်ခဲလၢာ် ကစၢ်ကဆိၣ်ဂ့ၤဆိၣ်ဝါလၢလၢပှဲၤပှဲၤ တနံၤညါန့ၣ် ပနၢ်ဟူဘၣ်ကစၢ်အကလုၢ်ကထါန့ၣ် မ့ၢ်ဒၣ်လၢပဝဲကိးဂၤဒဲးအဂီၢ် နီၢ်ခိနီၢ်သးကလၢပှဲၤလၢ တၢ်အိၣ်ဆူၣ်အိၣ်ချ့ကလၢပှဲၤလၢ တၢ်ဆိၣ်ဂ့ၤကလၢပှဲၤလၢ ပှၤအိၣ်လၢမုၢ်ခံဒံးဘၣ် ပကဟဲက့ၤ ဆှၢလၢကစၢ်ယွၤအကရၢၢ်ပူၤ ပကဟဲက့ၤဆှၢလၢကစၢ်ယွၤအဟံၣ်ဖိဃီဖိအပူၤ ဆိၣ်ဂ့ၤဆိၣ်ဝါဒီပုၢ်ဝဲၢ်သရၣ်သမါကိးဂၤဒဲး လၢဖိခွါခရံာ်မံၤအဃိလီၤ. ပၢ်ကစၢ်ဖိစၢ်သးစီဆှံကစၢ်ယွၤအိၣ်လၢမူခိၣ်ပၢ်ဧၢ, အၤမ့ၣ်, အၤမ့ၣ်, အၤမ့ၣ်. ပကဟ့ၣ်လီၤတၢ်ဆၢကတီၢ်လၢသရၣ်လါဘၢအစုပူၤန့ၣ်လီၤ.